Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံနီၤ, ဒီး SK Karen Story န့ၣ်, ဒီးတကတီၢ်ညါအံၤဒီးယဟဲက့ၤန့ၣ် ယကတဲပျးန့ၢ်ကဒီးသုစီၤပီယီၤမုၢ်နီၤ, အကူး 41 ကူးလံ. အဃိန့ၣ်ဒီး စီၤပီယီၤမုၢ်အကူး 41 ကူးအံၤန့ၣ်နီၤ, ယကိးထီဒီးန့ၢ်ဝဲအမံၤအသၣ်လၢစီၤပီယီၤမုၢ်ဒီး တၢ်အူတၢ်ပီသရၣ်ဖးတဲာ်ကဲနၤဧၢ, ဘၣ်မနုၤအဃိလၢအဝဲကဲက့ၤဝဲခံဂၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢ စီၤပီယီၤမုၢ် ဒီးတၢ်အူတၢ်ပီသရၣ်ဖးတဲာ်ကဲအကူး 41 ကူးအံၤန့ၣ်လီၤ. အိၣ်နီတဘျီဒ်န့ၣ် တၢ်တဲဝဲစီၤပီယီၤမုၢ်န့ၣ် ဟဲက့ၤဝဲတုၤလၢအဒူသဝီလီၤဒ်န့ၣ်, ပှၤဖံးအီၣ်မၤအီၣ်ဝဲတၢ်ဒ်လၢညါပူၤကွံာ်အသိးန့ၣ်, ဒီးအဝဲအပုၢ်ဒ့ခွါ ဖးခူၣ်ဝံၤန့ၣ်, ပှၤတဘျီန့ၣ်ဒီးသုသ့ၣ်န့ၣ်, ပှၤဖံးအီၣ်မၤအီၣ်ဃုအီၣ်ဃးအီၣ်တနံၤဒီးတနံၤ, တနံၤဒီးတနံၤန့ၣ် ပှၤဟဲက့ၤအိၣ်ဝဲန့ၣ်တၢ်ဆၢကတီၢ်ဒုး တ့ၢ်တၢ်မၤသးတဘျုးလၢအလါညါနၤ, တဘျီန့ၣ် သုသ့ၣ်န့ၣ်ကွၢ်လိာ်သးမဲာ်ကဲ မ့ၢ်ဘၣ်နၤပုၢ်ဒ့, ဝဲတၢ်တကတီၢ်ညါအံၤဖဲလဲၣ်နၤ, မ့ၢ်ပက့ၤဟးသးအဲၣ်ဒိးက့ၤဟးလၢ သးဖုဖးဒိၣ်ဖးလဲၢ်အိၣ် က့ၤဟးအိၣ်ကီဖးဆွံၣ်ဖးထီဖးညၣ်လံၤဖးနါနၢလၢန့ၣ်က့ၤ, အဃိန့ၣ်ဒီးမ့ၢ်နဆိကမိၣ်ယၤလဲၣ်ကၠီ အဝဲပုၢ်ဒ့, နကပျၢ်ကၠီခံဂၤနၤ ဒီးပျၢ်တပျၢ်ယၤ, ဝဲတဘျီဒီးပမ့ၢ်တဲလၢဖုန့ၣ် ပှၤစီၤခူၣ်ဝံၤန့ၣ် ပျၢ်ထီၣ်ဝဲစီၤပီယီၤမုၢ်အခံန့ၣ်, ကၠီထီၣ်ဝဲကျိဖိဝၣ်ဖိန့ၣ်နီၤ, တဲဝဲအမိၢ်ဒၣ်နီတစဲးလီၤ, ကလီၤမၢ်မ့ၢ်တလါခံလါကန့ၣ်သု, အမိၢ်ခီဘၣ်တဲအီၤဘၣ်နီတမံၤဘၣ်. ဝဲတဘျီန့ၣ်ဒီး ပမ့ၢ်တဲလၢဖုန့ၣ် သုသ့ၣ်န့ၣ် ဟဲက့ၤ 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 က့ၤဝဲဒ်လၢတၢ်ကီတၢ်ခဲလၢကျဲဒ်တၢ်တကဲထီၣ်သးနီတမံၤဘၣ်အဃိန့ၣ်ဒီး က့ၤဝဲတုၤလၢသုသ့ၣ်ဒူသဝီန့ၣ်, ပှၤ က့ၤဝဲတုၤန့ၣ်န့ၣ်, ပှၤ တၢ်တဲဝဲ တဲတသ့လၢၤဘၣ်. ဟံၣ်လီၤဃီၤသးဒီးဖုဖးလဲၢ်တထံၣ်န့ၣ်, ပှၤတၢ်တဲဝဲတဘျီညါဖုဖးလဲၢ်ဒုး, ပှၤနၢလီၤကံၣ်ဆူၣ်ယဲၢ်လံနၤဧၢ, သးပှၢ်တကဲလၢၤဘၣ်လၢက့ၤလံ. ဒီးတိၢ်လီၤဝဲတီဒီးစီၤပီယီၤမုၢ်န့ၣ် ပှၤ သူၣ်ခုသးခုဝဲတပှၢ်တၢၢ်လီၤ. တဘျီန့ၣ်ဒီး မ့မ့ၢ်လဲၤအိၣ်ကိးဝဲဒၣ်လၢ ဖးဆွံၣ်, လဲၤအိၣ်ကိးဖးဆွံၣ်ဝံၤန့ၣ် လဲၤအိၣ်ကိးကဒီးဝဲဒၣ်လၢ အဝဲအကၠီဖးနါနၢန့ၣ်သု, အကၠီဖးညၣ်လံၤန့ၣ်, လဲၤအိၣ်ကိးဝဲအကၠီဖးညၣ်လံၤဝံၤလီၤန့ၣ် ပှၤလဲၤဟးအိၣ်ကိးကဒီးဝဲ အဝဲအကၠီလၢဖးနါနၢတဂၤ ဝဲပမ့ၢ်တဲလၢဖုန့ၣ် လဲၤဟးအိၣ်ကိးဝဲဒၣ်ဒီပုၢ်ဒီဝဲၢ်မုၢ်ဂၤဖးတံၢ်ဖဲန့ၣ်ဝံၤတဘျီန့ၣ်န့ၣ်, ပှၤအသုသ့ၣ်န့ၣ် ဟဲက့ၤဝဲတုၤကဒီးလၢသုသ့ၣ်အိၣ်တၢ်လီၢ်တၢ်ကျဲန့ၣ် လီၤမၢ်ဝဲဖဲန့ၣ်ခံလါနၤ, ဒီးတဘျီန့ၣ်နၤ, ဝၤ အတဲသကိးတၢ်နံၤနူၤ, နံၤနူၤနံၤနူၤနၤ, ဝၤ ဟဲက့ၤဝဲတုၤလၢတၢ်လီၢ်တၢ်ကျဲန့ၣ်, ပမ့ၢ်တဲဒုး ဖဲန့ၣ်အလဲၤဝဲတလၢအလီၢ်ခံခါန့ၣ်, လၢစီၤပီယီၤမုၢ်န့ၣ် ပှၤဟဲကိးနၤဧၢ, အဝဲဒၣ်အိၣ်ဒၣ်ဒီးပှၤတဝီဖိဖဲန့ၣ်ခံဂၤက့ၤ အတၢ်ဟဲလၢအတဝီသးပှၢ်အအိၣ်န့ၣ်, အတၢ်ဟဲလၢတဝီသးပှၢ်အအိၣ်ခါဒီး အတၢ်တဲအီၤလၢစီၤပီယီၤမုၢ်န့ၣ်တအိၣ်ဘၣ်. စီၤပီယီၤမုၢ်န့ၣ် က့ၤဟးလၢ အဝဲအဖံအဖုသ့ၣ် လၢအကစၢ်အိၣ်တၢ်လီၢ် လၢန့ၣ်န့ၣ်, ဒီးပှၤမၤကီမၤခဲအီၤတသ့က့ၤဘၣ် တၢ်ပှၤဖျိးဖးယံာ်လံဒီး, ဝဲတဘျီန့ၣ်ဒီးတုၤလၢစီၤပီယီၤမုၢ်ဟဲက့ၤတုၤန့ၣ် ပှၤတဝီသးပှၢ်န့ၣ် အတၢ်ဟဲတဲသကိးတၢ်ဒီးနံၤနူၤ, နံၤနူၤနၤဧၢ, တၢ်တဲအီၤဒီးမ့ၢ်ကဲန့ၣ် အဝဲထံမိၢ်ဆိ တုၤတဝီသးပှၢ် ဒီးမ့ၢ်ကဲန့ၣ် ဖဲန့ၣ်သးတအိၣ်ဘၣ်လီၢ်ခံတလါခံလါဖဲန့ၣ် မ့ၢ်တၢ်ကီတၢ်ခဲကဲထီၣ်သးအိၣ်မံၤမ့ၢ်စၢ်လၢဒူပူၤတဝီပူၤန့ၣ်, တဝီသးပှၢ်တဲအီၤဧၢ ဖိဒိၣ်, တၢ်ကဲထီၣ်သးဒ်လီၤတိၢ်လီၤဆီဒိၣ်ဘၣ် တၢ်မ့ၢ်သးဖဲန့ၣ် နတချုးန့ၣ်ဟဲက့ၤဘၣ်တနွံတနွံဘျဲၣ်ဖဲန့ၣ်, ပှၤဟဲလၢနအိၣ်ခံဂၤက့ၤ ပှၤတဝီဖိန့ၣ်, တၢ်ဟဲဃုနၤတဲဝဲသရၣ်လၢကျဲတၢ်အူတၢ်ပီအမနုၤလဲၣ်သ့ၣ်ညါဘၣ် ဒီးသးတဲအီၤလၢနတအိၣ်ဘၣ်န့ၣ်, ဒီးနတစးဖးထံ ပှၤတရၢန့ၣ်မ့ၢ်အိၣ်တဝီဖျီ, အိၣ်တဝီဖဲလဲၣ်ဖျီဒုးတဲသးတၢ်အိၣ်ဝဲလၢန့ၣ်တပၤန့ၣ်, အဃိန့ၣ်သးဆိကမိၣ်ဒုး နသးတဲအီၤတၢ် သးတဲဒုးတဲအီၤလၢနကလီၤမၢ်တလါခံလါတီၢ်ပူၤညါက့ၤဒ်နတဲသးသိးန့ၣ် သးဆိကမိၣ်ဒ်နီၢ်တသီဧါခံသီဧါဒုး ဘၣ်ဒီးပှၤဖဲန့ၣ်တရၢဒုး ကပၢၢ်ထီၣ်တလါသၢ ဒီးစီၤပီယီၤမုၢ်တဲအီၤ ဖါတံၢ် မ့ၢ်ပၢၢ်ထီၣ်ဒီးသးမ့ၢ်ဘၣ်မၤစၢၤဒုး သးမၤစၢၤသ့လီၤမုၢ် တၢ်ဂ့ၢ်ကီမတၤလီၤမ့ၢ်ယတဲနၤက့ၤဧါနၤ, တဲဒုးတတဲသးလီၤတံၢ်လီၤဆဲးဘၣ်နၤ တဲလိာ်သးလၢသးဒူသးသဝီန့ၣ် သးဘၣ်ကွၢ်ဆၢၣ်မဲာ်ဒီး ပှၤကူပှၤကညီလၢပှၤလိၣ်ပှၤပာ်တၢ်န့ၣ်အိၣ်တဂၤ တဲဝဲဒၣ် အိၣ်တဲဝဲဒ်န့ၣ်န့ၣ်, ဒီး ဘျီန့ၣ်စီၤပီယီၤမုၢ်န့ၣ် ပမ့ၢ်တဲလၢဖုန့ၣ်န့ၣ် အဝဲအိၣ်ခိးဝဲလၢပှၤကဟဲအိၣ်န့ၣ်, ဒီးတၢ်တဲဝဲပှၤလၢစီၤပီယီၤမုၢ်အတဝီလၢ ဘၣ်ဘၣ်ခီမဲာ်ကွၢ်ဃီလၢကစၢၢ်ဖးပျိၢ်လၢန့ၣ်တဖၣ်န့ၣ် တၢ်တဲဝဲအိၣ်ကဒီးဒီးပှၤတဝီဖိဖဲန့ၣ်တဖျၢၣ်နၤ, ပှၤတဝီဖိတဖျၢၣ်န့ၣ် မ့ၢ်ဘၣ်ဟဲလၢစီၤပီယီၤမုၣ်ဒီးဖါခူဝံၤအဒူအတဝီန့ၣ် တၢ်တဲဝဲပှၤဟဲဝဲလၢခီၣ်န့ၣ် ကဘၣ်သၢသီကျဲနၤဧၢ, လ့ၣ်ကျိတအိၣ်ဘၣ်, ဟဲလၢခီၣ်ဒ့လီၤ. ဟဲလၢခီၣ်ဒ့ဒီးမံန့ၣ် တဲဝဲဒၣ်ပှၤဟဲဟဲလၢချ့ချ့ ဟဲလၢကဘှါနာ်က့န့ၣ် ကဲဝဲဒၣ်သၢသီကျဲ, ခဲလၢာ်ခဲဆ့န့ၣ် အဃိန့ၣ်ဒီး အိၣ်ဒီးပှၤတဝီဖိဖဲန့ၣ်တဖျၢၣ်, ပှၤတဝီတဖျၢၣ်န့ၣ် တၢ်တဲဝဲ ဟံၣ်ခိၣ်ဒုးအိၣ်ကဲးနး 16 ဖျၢၣ် 17 ဖျၢၣ် တဲလၢတဝီဖိဒုးတမ့ၢ်က့ဘၣ်, ဒီးတဝီဖးဒိၣ်ဒီးတမ့ၢ်က့ဘၣ်. အဃိန့ၣ်ဒီးလၢတဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ဒၣ်ဒီးသရၣ်တၢ်အူတၢ်ပီဖဲန့ၣ်တဂၤ, အိၣ်သရၣ်တၢ်အူတၢ်ပီတဂၤန့ၣ် ပှၤကိးမံၤလၢဖါတဲကဲနၤဧၢ ပှၤကိးမံၤလၢဖါတဲကဲ, ဖါတဲကဲနၤ. မ့မ့ၢ်ဒ်သိးလၢဖိဒံဖိသၣ်လၢသူၣ်ဘီၣ်သးစၢ်တရၢန့ၣ်ဒုး ကဘၣ်ကိးဝဲလၢတံၤတဲကဲသု. မ့မ့ၢ်လၢပှၤလၢရဲၣ်နဲသိးတရၢန့ၣ် ကိးလၢဒိၣ်ဖုတဲကဲန့ၣ်, အတၢ်တဲဝဲဖါတဲကဲတဂၤန့ၣ် သးဒံးဒုးအိၣ်လံနၤဧၢ, 50 လံ, တဲဝဲဒၣ် 40 ဘျဲၣ် 50 50 ဘျဲၣ်ထီၣ်လံ. အဃိန့ၣ်န့ၣ် အမ့ၢ်ဘၣ်ဃးလၢသရၣ်ဖါတဲကဲတဂၤန့ၣ် တဲတသ့လၢၤဘၣ်. ကွ့လ့ပာ်ကးတလီၤဆီဒီးတိတဲာ်ဘၣ်. မ့ၢ်ဘၣ်ဃးလၢတၢ်အူတၢ်ပီဒီး ပှၤဖးန့ၢ်လီၤနၤဧၢ. ဒီးတၢ်တဲဝဲသရၣ်ဖါတဲကဲန့ၣ် လၢအခီၣ်ထံးခါန့ၣ် တၢ်တဲဝဲပှၤဝဲအိၣ်ဝဲလၢ တဝီဖးဒိၣ်မုၢ်ထီၣ်တဖျၢၣ်ဒီး ဘၣ်ဒီး ပှၤတူၢ်အီၤတန့ၢ်ဘၣ်လီၤ ဒ်ဒီးပှၤကမီဟးအီၤယါန့ၣ်သု, သရၣ်ဖါတဲကဲတဂၤန့ၣ် အအိၣ်ဒီးအဒံၣ်အဖိအဖိအလံၤအဖိအမါက့လီၤ. တၢ်မဲာ်သးအဖိအဖိဒုးပှဲၤဂၤပှဲၤဂၤတတဲဖျါဘၣ် တဲဝဲလၢအိၣ်ဒီးအဒံၣ်အဖိအဖိအလံၤန့ၣ်, အဃိန့ၣ်ဒီးဟဲပျီဖဲန့ၣ် ပှၤတဝီဖိတဖျၢၣ်န့ၣ်, ပှၤတဝီဖိတဖျၢၣ်န့ၣ်ဒုး တစဲးဖိတမှဲးဖိဒုး တနီၤနီၤဒုးမၤသ့အီၤအိၣ် တဲဝဲဒၣ် တၢ်အိၣ်ဒီးကျီၢ်သ့ၣ် အိၣ်ဒီးပနၢ်သ့ၣ်, တနီၤနီၤန့ၣ် ထူစံာ်လိာ်ပှဲၤလီၤ ပှၤတဝီတဖျၢၣ်န့ၣ်, တဲလၢတဝီဖိနာ်က့န့ၣ် မၤသ့အီၤသ့က့ တစဲးဖိတမှဲးဖိ, တၢ်သုသ့ၣ်အိၣ်ဝဲတၢ်န့ၣ် ဘူးဒီးတဝီဖးဒိၣ်လီၤ. ကဘၣ်တသီတသီခံသီကျဲဖဲန့ၣ်က့လီၤ. လဲၤလၢခီၣ်န့ၣ်, အဃိန့ၣ်ဒီးပှၤတဲတသ့လၢၤဘၣ်, သရၣ်ဖါတဲကဲတဂၤန့ၣ်ဒုး အိၣ်ဝဲလၢတဝီပူၤန့ၣ် ပှၤတဘျီညါဒုး မၤကိၢ်မၤဂီၤဝဲပှၤဒူဖိတဝီဖိနၤဧၢ, ပှၤကစၢ်န့ၣ်တၢ်တဲဝဲ တ့ထီၣ်ဝဲဟံၣ်ဖးဒိၣ် တ့ထီၣ်ဝဲအဃီဖးဒိၣ်က့လီၤ. ဒ်သိးလၢပှၤဒူဖိတဝီဖိလၢ ပှၤလီၤနးလီၤကျံၤမ့ၢ်ဂ့ၤ, ပှၤမၤတသ့အီၣ်တသ့ဘၣ်မ့ၢ်ဂ့ၤန့ၣ် အါတက့ၢ်လၢကဲထီၣ်လၢသရၣ်ဖါတဲကဲအဃိလီၤနၤဧၢ. ဘၣ်မနုၤအဃိလဲၣ် တၢ်တဲဝဲလၢအခီၣ်ထံးခီၣ်ဘိန့ၣ် သရၣ်ဖါတဲကဲတဂၤန့ၣ် ဟဲအိၣ်ဝဲလၢတဝီတဖျၢၣ်အပူၤန့ၣ် ပှၤတူၢ်လိာ်ခီၣ်ဆၢအီၤပှဲၤ ဒီးတၢ်အဲၣ်တၢ်ကွံတၢ်မုာ်တၢ်ခုၣ်လီၤ. အဝဲအိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်တဘျီန့ၣ်န့ၣ် ဝဲနၤ အဝဲတီလီၤဝဲဒၣ် ပကတဲယၤလဲၣ်, အတၢ်အူတၢ်ပီတရၢန့ၣ်သု, ဝဲလိၣ်ဝဲပှၤကူပှၤကညီ, ဘျီဒီးပှၤဟဲလၢအအိၣ် မၤဘျါပှၤညီ, ပှၤဟ့ၣ်အီၤကျိၣ်ဖိစ့ဖိန့ၣ် ဃ့ဝဲအပှ့ၤဒိၣ်, အဝဲမၤဝဲကန့ၣ်မၤမၤနၤ, ပှၤဒုးခိၣ်တီဒုးပှၤတသ့ၣ်ညါဘၣ်, ယံာ်ထီၣ် ယံာ်ထီၣ်လီၤဒုးပှၤသ့ၣ်ညါန့ၢ်အီၤနၤ, ပှၤသ့ၣ်ညါန့ၢ်အီၤလီၤဒုး ပှၤလဲၤတဲအီၤ, ပှၤလဲၤတဲအီၤဝဲလၢပှၤညီ မၤသံပှၤညီနၤ, အူသံလိာ်သံပှၤညီန့ၣ်, အဃိန့ၣ်ဒီးသရၣ်ဖါတဲကဲန့ၣ် မၤဝဲယံာ်ထီၣ်, ယံာ်ထီၣ်လီၤဒုးပှၤတူၢ်တန့ၢ်ဘၣ် ပှၤတူၢ်တန့ၢ်လီၤဒုး ပှၤဒူဖိတဝီဖိတနီၤနီၤဒုးကတၢၢ်နၤ, ကတၢၢ်လီၤဒုးဘၣ်ဟးဃုခူသူၣ်ဝဲသရူးသရၣ်န့ၣ်, အတၢ်တဲဝဲပှၤဃုဝဲသရၣ်ဒုး ပှၤထီၣ်ဘးလွံၢ်ဂၤယဲၢ်ဂၤလံနၤ, ပှၤသရၣ်တၢ်အူတၢ်ပီန့ၣ် မ့ၢ်ဆူၣ်ဖဲလဲၣ်ကျၢၤဖဲလဲၣ်သ့ၣ်ညါဘၣ်, ပှၤလဲၤဃုန့ၢ်ဖဲလဲၣ်တယၤတဘၣ်က့ဘၣ်နၤ, သရၣ်ဖါတဲကဲလၢ်ဝဲန့ၣ် သံကိးဂၤလီၤ. သရၣ်ဖါတဲကဲစ့ဝဲပျၢ်နၤ, အဝဲတဘျီန့ၣ် ပှၤဒူဖိတဝီဖိတရၢန့ၣ် ဒုးဟးဃုသ့ၣ်ညါတၢ်န့ၣ် နၢ်ဟူဝဲလၢစီၤပီယီၤမုၢ်နၤဧၢ, နၢ်ဟူဝဲလၢစီၤပီယီၤမုၢ်ဂ့ၤကျိၤနၤဧၢ, ပှၤတဲဝဲသရၣ်တၢ်အူတၢ်ပီတဂၤန့ၣ် ကန့ၣ်ကန့ၣ်န့ၣ် လဲၤဃုဒံးအဃိန့ၣ်ဒီးသုသ့ၣ်န့ၣ် တၢ်တဲဝဲပှၤဟဲဝဲန့ၣ်နီၤ, ပမ့ၢ်က့ၤတဲက့ၤလၢလီၢ်ခံတကဲးန့ၣ်, ဟဲဒီးတထံၣ်စီၤပီယီၤမုၢ်, တထံၣ်စီၤပီယီၤမုၢ်ဒီး တဝီသးပှၢ်တဲအီၤလၢအတၢ်ကဟဲက့ၤအၢ, အဝဲန့ၣ်မ့ၢ်ကလီၤမၢ်ဝဲခံလါဖဲန့ၣ်, အဃိန့ၣ်ဒီးပှၤတဝီဖိဖဲန့ၣ်ခံဂၤန့ၣ်, တၢ်တဲဝဲဟဲက့ၤနၤ, ပှၤတဝီဖိဖဲန့ၣ်ခံဂၤန့ၣ် ဟဲက့ၤလီၤဒ်န့ၣ်, အိၣ်ခိး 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 မ့ၢ်တဲလၢအဖုၣ်န့ၣ် ပှၤတၢ်ဆၢကတီၢ်န့ၣ်ဘၣ်ဝဲနၤ, တၢ်ဆၢကတီၢ်ဘၣ်လီၤဒီး ပှၤဒူဖိတဝီဖိဖဲန့ၣ်ခံဂၤန့ၣ် ဟဲဒီးအံၤ ဟဲဘျီန့ၣ်တိဝဲစီၤပီယီၤမုၢ်နၤ, ဝဲဟဲတိဝဲစီၤပီယီၤမုၢ်န့ၣ် ဝဲ အဝဲဖုးမၤဆၢဖုးဒီး ကိးဝဲစီၤပီယီၤမုၢ်တဂၤ တၢ်တဲဝဲပှၤဃဲၤတိပျဲနၤ, စီၤပီယီၤမုၢ်တဂၤဒီး ပှၤဒိၣ်ထဲန့ၣ်ဟဲဖၢတဖျၢၣ်က့ၤလီၤ. မ့ၢ်အီၣ်တၢ်အါတအီၣ်တၢ်အါသ့ၣ်ညါဘၣ်နၤ, ဖးပျဲၢ်ကွၢ်လီၤဝဲဒီးပှၤသးလၢာ်ယံၤလီၤနၤဧၢ, တၢ်တဲအီၤ ဒီးတံၤတဝီသးပှၢ်, ဖျဲးဒိၣ်ဖုတဝီသးပှၢ်, ဒီးနမၤသရၣ်ဖိဂၤဃဲၤတိပျဲဒိၣ်ထဲန့ၣ်ဟဲဖၢတဖျၢၣ်, နတၢ်ဒုး တဲလၢဘၢၣ်ခးန့ၣ် ကိးယၤဒ်နတၢ်နမ့ၢ်ဘၢၣ်ခးဒံးလီၤ, ဒီးသရၣ်ဖိတဂၤမၤဒ်လီၤ, မၤဖါတံၢ်တဂၤန့ၣ် ဘၣ်ကပ့ၢ်ယၤနၤ, မနုၤအဃိလဲၣ် ဖါတံၢ်တဂၤန့ၣ် ခီဒုတၢ် နီၢ်ဒိၣ်နီၢ်ထီဒီးဒုၣ်ဒီးဒ့ဒီး အဝဲတံၤတဲကဲတဂၤန့ၣ်, တဝီသးပှၢ်တဲအီၤ ဒိၣ်ဖု, ဖိဒိၣ် ဘၣ်ကိၢ်ဘၣ်ဂီၤတဂ့ၤ, သရၣ်ဖိတဂၤအံၤန့ၣ် ပအိၣ်လၢဒူပူၤသဝီပူၤ ပထံၣ်ဘၣ်တၢ်ဒူတၢ်ကိၢ်လၢဘီၣ်သိၣ်တၢ်ကဝဲၤန့ၣ်ဒီး ပျၢ်ဝဲရံၣ်ထၢထၢဒီး ဘၣ်ကိၢ်ဘၣ်ဂီၤတဂ့ၤ, နဲနဟးတဲတၢ်ကန့ၣ် ကစၢ်မ့ၢ်နၢ်ဟူဝဲသးတမုာ်ဘၣ်. မ့မ့ၢ်လၢစီၤပီယီၤမုၣ်ခီဒုး တဆိကမိၣ်ဆိကမးနီတမံၤယံၤဘၣ်, တၢ်တဲဝဲနီၤသ့ၣ်ညါဝဲလီၤ. တဘျီန့ၣ်ဒီး တၢ်ဃုထၢကျဲတအိၣ်ဘၣ်နီၤ, ဝဲတဲပီၣ်တၢၣ်ပီလီၤဝဲသးဒီးစီၤပီယီၤမုၣ်ဃဲ ဃဲဃဲနၤဒီးစီၤပီယီၤမုၣ်တဲ တၢ်တတဲအီၤဒီးကၠီသ့ၣ်ဖးတံၢ်, နမ့ၢ်ဘၣ်လဲၤမၤစၢၤနသုဒုးလဲၤမၤစၢၤသ့လီၤမုၢ်. တဘျီန့ၣ် ဝဲဖဲန့ၣ်တဂီၤ တဂီၤန့ၣ် အသုသ့ၣ်န့ၣ် ကတဲာ်ကတီၤဒီးဝဲကျိဖိဝၣ်ဖိထၢၣ်ဖိမီၤဖိလံ, ဖးခူၣ်ဝံၤဒုးကပျၢ်ခံလီၤ, ဖးခူၣ်ဝံၤန့ၣ် ပအံၤဝဲစီၤပီယီၤမုၣ်အခံမမါလီၤ. တဘျီန့ၣ်ဒီး ဝဲတုၤလၢကတဲာ်ကတီၤဒီးဝဲကျိချံပှၤသးဝံၤန့ၣ် ပှၤမုၢ်ဟဲထီၣ်ဖဲန့ၣ် 8 နၣ်ရံၣ်လီၤဒ်န့ၣ် သုသ့ၣ်လွံၢ်ဂၤန့ၣ် က့ၤဝဲဒၣ်က့ၤလၢခီလီၤ. က့ၤဒီးက့ၤ က့ၤဝဲန့ၣ် တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီ က့ၤဖဲန့ၣ်ထီၣ်ဘးခံသီ ခံသီဘျဲၣ်ဘျဲၣ်န့ၣ် အိၣ်တ့ၢ်ဒုးပှၤခဲဂီၤဒုးက့ၤကတုၤလီၤ. ကဲဖိဒိၣ် တမံၤဂ့ၤတမံၤဂ့ၤ တၢ်တဟါညါအံၤဒုး ပကဘၣ်မံတ့ၢ်ဖဲလီၤ လၢခဲဂီၤမး, တၢ်ပဟဲက့ၤမံလၢကျဲဒုးခံသီလံ, လၢခဲဂီၤမး ပက့ၤကတုၤလီၤ, ခဲဂီၤမုၢ်ထူၣ်ဒီးဖဲန့ၣ်န့ၣ် ဝဲတဘျီန့ၣ်သုသ့ၣ်တီၢ်လီၤမံဝဲဒၣ် တၢ်တဲဝဲပှၤဟဲက့ၤဝဲတၢ်လီၢ်တတီၤအံၤဒီး ပှၤတၢ်လီၢ် တၢ်တဲဝဲလၢစီၤပီယီၤမုၣ်န့ၣ် ပလၢၢ်ဘၣ်တၢ်ယံၤနၤဧၢ, စီၤပီယီၤမုၣ်ပလၢၢ်ဘၣ်ဝဲလၢတၢ်လီၢ်တတီၤအံၤဒုး တၢ်လီၢ်ဒုးမၤသးဆူၣ်နၤဧၢ, အလဲၤဘၣ်ကိၢ်ကိၢ် ကိၢ်ကိၢ်နၤ, ဒီးစီၤပီယီၤမုၣ်ဒုး ပကတဲလဲၣ် ကစၢ်ဒုးအ့စ့လီၤ, သ့ၣ်ညါဝဲလၢ တၢ်အဝဲဒုးကစၢ်ဒုးဘှီလိာ်သးသ့မၤလိာ်သးန့ၢ်နးလိာ်သးဘူၣ်လီၤနံၤဧါ, တဘျီန့ၣ်စီၤပီယီၤမုၣ်ဒီး ကနၣ်ဝဲလၢဖါတံၢ်တရၢနၤကလုၢ်န့ၣ် မံလၢသ့ၣ်ခီၣ်ထံးအဝဲခီၣ်ထံးအသ့ၣ်ညါဘၣ်နၤ တဘျီန့ၣ်ဒီး အသုသ့ၣ်န့ၣ် ဃုပာ်ဝဲသ့ၣ်မုၢ်ဃိးဝးတနီၤ, မၤအီၣ်မၤအီတနီၤ, မ့မ့ၢ်လၢစီၤပီယီၤမုၣ်န့ၣ် ဟးကွၢ်တၢ်ယၤခီယၤခီနၤ, ဒ်သိးလၢဘီၣ်သိၣ်အခီၣ်လီၤ တၢ်ကဝဲၤအခီၣ်လီၤ ထီတံၢ်ထီမံၤအခီၣ်လီၤ တၢ်ဒူတၢ်ကိၢ်အခီၣ်လီၤ တထံၣ်ဝဲဘၣ်. အဃိန့ၣ်ဒီး ဟးဆှးတၢ်တပျၢ်ဖိန့ၣ် ထၢန့ၢ်ဝဲလၢၢ်ဖိဒံးဖဲန့ၣ်လွံၢ်ဖျၢၣ်နၤ, လၢၢ်ဖိဒံးဖဲန့ၣ်လွံၢ်ဖျၢၣ်န့ၣ် တဲဝဲကနဲ အဝဲ စုခိၣ်သးတဖျၢၣ်က့ၤ, ထၢန့ၢ်ဖဲန့ၣ်လွံၢ်ဖျၢၣ်ဝံၤန့ၣ် ဟဲက့ၤတီၢ်ဝဲလၢတၢ်အခိၣ်တထံၣ် ခံထံၣ် ကပိာ်တထံၣ် ကပၤတထံၣ်န့ၣ်, ဝံၤန့ၣ်ဖးပျဲၢ်တဲဝဲဒၣ်ပှၤ အဝဲန့ၣ်ရူးအတၢ်အူတၢ်ပီနံၤနူၤ နံၤနူၤ နံၤနူၤ နံၤနူၤတဘျီဖိဝံၤလီၤဒ်န့ၣ် ထီၣ်ပျီက့ၤစုဃဲဃဲလီၤဒ် ဟဲက့ၤဆ့ၣ်နီၤလၢပှၤကျါနၤ, ပှၤဆ့ၣ်နီၤအီထံကျီဖိနိကျီဖိ ပှၤတဲသကိးတၢ်နံၤနူၤ နံၤနူၤတဘျီဖိလီၤဒ်န့ၣ် မုၢ်န့ၣ်အတၢ်ဃ့အတၢ်ခံးလီၤန့ၣ်, တုၤလၢမုၢ်ခံးလီၤနီၤဒုး ပှၤအီၣ်မ့ၤအီထံဝံၤသ့စုပျၢ်မဲာ်လီၤဒုး ဆ့ၣ်နီၤတဲသကိးတၢ်နၤ, တဲ တဲတဲတဲတဘျီဖိန့ၣ် ပှၤတၢ်တဲဝဲကလံၤန့ၣ် ဟဲအူမးကသု ကသုကသု ကသုနီၤ, ပှၤကလံၤဟဲအူကသုကသုထံၣ်န့ၣ် ပှၤသုသ့ၣ်န့ၣ်မိၣ်သးမံဒီးသးနၤဧၢ မ့မ့ၢ်လၢစီၤပီယီၤမုၣ်န့ၣ် ပှၤတမိၣ်သးမံဘၣ်ဒီးဖးန့ၣ်, မ့မ့ၢ်လၢသုသ့ၣ်သၢဂၤန့ၣ် ပှၤတၢ်တဲဝဲတၢ်မံလီၤဒီးလံ, တၢ်မံလီၤဒီးလံ, နစီၤပီယီၤမုၣ်ကွၢ်တၢ်ယၤခီယၤခီ, တၢ်ဝဲဒုးတၢ်မံလီၤဒီးသးဒိၣ်ဖု သးပုၢ်ဒ့ခွါဒီးသးဖါတံၢ်ဒီးသးကၠီဖဲန့ၣ်လံမ့ၢ်, တၢ်မံလီၤဒီးဒုးအါ သးဒုးတပလၢၢ်ဘၣ်လၢ တၢ်ကိၢ်တၢ်ဂီၤအကၠိဒိၣ်ဒိၣ်မုၢ်မုၢ်ဘၣ်, တၢ်မ့ၢ်သးဒုးတၢ်ကိၢ်တၢ်ဂီၤအကၠိဒုးအိၣ်တကၠိနၤ မတၤလဲၣ်နၤ, ခီကွၢ်ဒံးနၤ တဘျီဖိန့ၣ် အသုသ့ၣ်န့ၣ်မံဝဲဒၣ် ပှၤသၢဂၤန့ၣ် တီၢ်လီၤမံကသါရီၤရီၤ, ဝဲမံကသါတဘျီဖိန့ၣ်လၢ အယံၤန့ၣ် ဝဲတၢ်တဲဝဲဒၣ်အတၢ်ပၢၢ်ထီၣ်လၢ ဖုသးပှၢ်တဂၤနၤဧၢ, အတၢ်ဟဲဝဲကၠီၣ်ကဲ ကၠီၣ်ကဲ ကၠီၣ်ကဲ ကၠီၣ်ကဲနၤ ဟဲဘူးထီၣ် ဘူးထီၣ်ဘူးထီၣ်လီၤဒုး မ့ၢ်တဲလၢဖုန့ၣ် ပှၤဟဲဝဲတုၤ ဟဲဝဲတုၤလီၤဒုးန့ၣ် ပှၤဆ့ၣ်နီၤချံလီၤခီၣ်ဃဲ နတဟဲဝးလီၤဝဲလၢစံကွီၤပူၤဘၣ်နၤဧၢ, မၤဒီးသ့ၣ်ညါဝဲက့ၤလီၤ. ဖးပျဲၢ်ဆ့ၣ်နီၤချံလီၤခီၣ်ဃဲန့ၣ် ကလီၤလီၤဝဲဒၣ်စီၤပီယီၤမုၣ်န့ၣ်သၢထံၣ်နၤ, ကလီၤလီၤစီၤပီယီၤမုၣ်သၢထံၣ်ဝံၤန့ၣ် စီၤပီယီၤမုၣ်ကွၢ် ဖဲလဲၣ်ဒီးတဲအီၤဒီးဖု အိၣ်ဒီးနဟဲမးလၢ ကအိၣ်အံၤ တကြၢးတဘၣ်လၢနဘၣ်ကလီၤလီၤယၤဘၣ်, ဒီးနကဲကၠီၤသူမတၤကၠီၤဝါမတၤလဲၣ်ဖု, သးပလၢၢ်ဘၣ်နၤဒ်နမ့ၢ်ဒၣ်တၢ်ကိၢ်တၢ်ဂီၤအကၠိတကၠိလီၤ. ဘၣ်ဆၣ်သနာ်က့ဒီးကဲ နဟဲလၢသးအိၣ်ဒ်န့ၣ် နတဲပျးသးတၢ်ဂ့ၢ်တၢ်ကျိၤထံ ဝဲဖုသးပှၢ်န့ၣ် တၢ်တဲဝဲအမဲာ်လီၤသညူမဲာ်လီၤသပှၢ်နၤဧၢ, ဖုသးပှၢ်တဲအီၤပှၢ်ဖုလံဧၢ, ဖုဒုးကဲဝဲဒၣ်ပှၤတဘ့ၣ်ယၤကစၢ်ဒုးန့ၢ်လၢအနံၣ်လၢကထိလံနီၤ, အဃိန့ၣ်ဒုးပှၢ်ဖုဒုးတတိဘၣ်ဒ်သိးလၢ သရၣ်လၢပှၤလၢတၢ်အူတၢ်ပီဆူၣ်ဒီးပှၤဂ့ၤပှၤဝါဒ်သိးနၤန့ၣ်, ဖုဒုးတတိဘၣ်နီတဂၤဘၣ်, နၤဒုးနကဲဝဲဒၣ်တၢတၢကတၢၢ်တဂၤလီၤ. အဃိန့ၣ်ဒုးန့ၣ် ဖုဒုးလိၣ်ဘၣ်နတၢ်မၤစၢၤတမံၤ, မ့ၢ်နမၤစၢၤဖုကသ့ကဧါ. ဒီးစီၤပိာ်ယိၤမုၣ်တဲအီၤဒီးဖု နလိၣ်ဘၣ်တၢ်မနုၤလဲၣ်နီၤ, သးမၤစၢၤနၤမ့ၢ်သ့ဒီးသးကမၤစၢၤနၤ, သးမၤစၢၤနၤမ့ၢ်တသ့ဘၣ်ဒီးသးမၤစၢၤတသ့က့ဘၣ်. ဖုသးပှၢ်တဲအီၤ ဖုလံ, တမ့ၢ်ဒ်အဂုၤအဂၤဘၣ်. ဖုဒုးဖုဟဲသံတီၢ်လၢတၢ်လီၢ်တၢ်ကျဲဝဲအံၤန့ၣ်နီၤ, န့ၢ်လၢနံၣ်လၢကထိလံ, ဒီးတမ့ၢ်လၢပှၤမၤသံဖု ပှၤမၤဆူၣ်မၤကၠီဖုဒုးသံယါန့ၣ် တမ့ၢ်ဘၣ်, ဖုဒုးဖုကစၢ်သးပှၢ်သံလီၤ. အဃိန့ၣ်ဒီး ပှၤဖုန့ၣ် ဖုအိၣ်ခိးဝဲတၢ်လီၢ်တၢ်ကျဲဝဲဒုးန့ၣ် တၢ်အၢတအိၣ်တၢ်သီတအိၣ်ဘၣ်. ဖုဒံၣ်ဖုဖိ ဖုဖိဖုလံၤ ပှၤဒူလၢၢ်ခိၣ်ဖိ ပှၤဟီၣ်ခိၣ်ဖိ ပှၤကညီဖိန့ၣ် ထီထီလီၤလီၤ ဟးထီၣ်ဟးလီၤန့ၣ် မ့ၢ်လီၤဘၣ်တၢ်ကီတၢ်ခဲန့ၣ် ဖုမၤစၢၤအီၤ, ဒီးဖုဒုးဖုမ့ၢ်ဒၣ်ခူကစၢ်ပှၤကစၢ်ဖဲတၢ်လီၢ်တၢ်ကျဲဖဲလၢအဂ့ၤအဝါတဂၤလီၤ. အဃိန့ၣ်ဒီးကဲဖုလံ ဖုဒုးလိၣ်ဘၣ်နတၢ်မၤစၢၤန့ၣ် တဒ်သိးအဂုၤအဂၤဘၣ်. ဖုဒုးအဲၣ်ဒိးမၤသးလၢနကနဲၣ်န့ၢ်ဖုကျဲ, ပျးက့ၤန့ၢ်ဖုကျဲ ဒ်သိးဒီးဖုက့ၤကတၢၢ်ဒီးကန့ၢ်အဂီၢ်, ဒ်သိးဒီးဖုကထံၣ်န့ၢ်က့ၤကျဲအဂီၢ်န့ၣ်. ဒီးစီၤပိာ်ယိၤမုၣ်တဲအီၤဒီးဖု, ကန့ၣ်ဒုးသးမၤသ့လီၤမ့ၢ်, ကဲ နကစးထီၣ်အခါဖျီၣ်. ဖုသးပှၢ်တဲအီၤကဲဖုလံဧၢ, နဖုဒုး ကက့ၤခဲခဲတဘျီဃီဒုးတသ့ဒံးဘၣ်. ပှၤဖုဒုးန့ၣ် ဖုအိၣ်ဝဲန့ၣ်တၢ်ဂ့ၤတၢ်ဝါန့ၣ်အိၣ်ဝဲဒၣ်တမံၤနီၤ, အဃိန့ၣ်ဒုးတၢ်ဂ့ၤတၢ်ဝါတခါန့ၣ်ဒုး ဖုဒုးဖုအဲၣ်ဒိးဟ့ၣ်ယုၢ်က့ၤသးက့ၤလၢနၤ, ဖုအဲၣ်ဒိးဟ့ၣ်ယုၢ်ဟ့ၣ်သးက့ၤလၢနၤ, နမ့ၢ်အၢၣ်လီၤတူၢ်လိာ်မးန့ၣ်ဒီး ဖုက့ၤကသ့လီၤ. ဘၣ်မနုၤဃိလဲၣ် တၢ်ဂ့ၤတၢ်ဝါတၢ်လုၢ်ဒိၣ်ပှ့ၤဒိၣ်တမံၤန့ၣ် အလုၢ်အပှ့ၤဒိၣ်မး, ဖုဒုးဖုအိၣ်ခိးနီၤ. ဒီးစီၤပိာ်ယိၤမုၣ်တဲအီၤဒီးဖု, မ့ၢ်ကဲန့ၣ်ဒီးနမ့ၢ်သူၣ်အိၣ်သးအိၣ်လၢဟ့ၣ်လီၤလၢယၤဒုးယဟံးသ့လီၤမ့ၢ်, တၢ်တဲအီၤဖုလံ, မ့ၢ်ကဲန့ၣ်ဒီးပျးထီၣ်ဖုခံ. တဘျီန့ၣ်စီၤပိာ်ယိၤမုၣ်န့ၣ် ကၠီၣ်ထီၣ်ဝဲကျိဖိဝၣ်ဖိ, ကၠီၣ်ထီၣ်ဝဲၡိခံဖဲန့ၣ်တခံဝံၤန့ၣ်နီၤ, အဝဲဝံဒီးဝဲထၢၣ်ဒီးပျးထီၣ်ဖုသးပှၢ်တဂၤန့ၣ်အခံန့ၣ်, ဖုသးပှၢ်တဂၤန့ၣ် ဟးဝဲဒီးကၠူကူ, ကၠူကူနီၤ ဟးဒ်ပျိၢ်တကူတကူန့ၣ် တဘျီန့ၣ်ဒီး ဝဲနၤဝဲ က့ၤဒီးက့ၤ က့ၤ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 ထီၣ်ဝဲလၢ လ့ကျါဖဲန့ၣ်တတီၤနီၤ, တၢ်တဲဝဲမၤသးတၢ်တတီၤန့ၣ် တၢ်ခဲတစဲးဖိနီၤ. စီၤပိာ်ယိၤမုၣ်က့ၤက့ၤက့ၤပျးဖုသးပှၢ်တဂၤခံန့ၣ် ဖုသးပှၢ်န့ၣ်က့ၤထီၣ်ဖဲန့ၣ်လ့ကျါန့ၣ်အိၣ်ဒီးလ့ပူၤဖဲန့ၣ်တတီၤန့ၣ်, တၢ်တဲဝဲလ့ပူၤတတီၤန့ၣ်အိၣ်ဘၢမးနၤဧၢ, နဟဲကယၢ်ကယၢ်န့ၣ်တထံၣ်ဘၣ်. စီၤပိာ်ယိၤမုၣ်ဝးလီၤပျးဝဲဖုသးပှၢ်တဂၤန့ၣ် အခံလၢလ့တခါန့ၣ်အပူၤန့ၣ်, ဝးလဲၤလီၤဝဲဖဲန့ၣ်တကုာ်ဖိန့ၣ်, တၢ်တဲဝဲပှၤဝဲထံၣ်လၢလၢၢ်ဖးဒိၣ်တဖျၢၣ်နီၤ. ဖုသးပှၢ်န့ၣ်က့ၤဆၢထၢၣ်ဖဲန့ၣ်လၢလၢၢ်ဖးဒိၣ်တဖျၢၣ်န့ၣ်အကပၤန့ၣ်, စီၤပိာ်ယိၤမုၣ်လဲၤတုၤတဘျီဒ်န့ၣ် ဆီၣ်လီၤဝဲၡိခံဖဲန့ၣ်ဆီ, တဘျီန့ၣ်ဒီး စီၤပိာ်ယိၤမုၣ်တဲကဲဖု နကဟ့ၣ်ယုၢ်သးယၤမတၤလဲၣ်. ဖုသးပှၢ်န့ၣ်တဲကဲဖုလံဧၢ, ဖုဒုးတချုးလၢဖုဟ့ၣ်ယုၢ်သးဘၣ်ဒီး ဖုအဲၣ်ဒိးအူကလံၤနၤတစဲးဖိ ဖဲန့ၣ် တၢ်ဆၢကတီၢ်စဲၤခံလၢဖုဂီၢ်န့ၣ်မး, တချုးလၢအလၢာ်လၢလၢာ်လၢာ်က့က့ဒုး ဖုကလီၤမၢ်လၢဟီၣ်ခိၣ်ချၢဘၣ်န့ၣ်, ဖုဒုးဖုအဲၣ်ဒိးတဲနၤ, နၤဒုးနမ့ၢ်ဒၣ်ပှၤကညီလၢပှၤသူၣ်ဂ့ၤသးဝါတဂၤလီၤ. ဒီးဖုအိၣ်တၢ်လီၢ်တၢ်ကျဲဖဲန့ၣ်, မ့မ့ၢ်ဒ်သိးလၢသရူးသရၣ် ပှၤကျၢတၢ်အူတၢ်ပီသ့ၣ်အိၣ်ဒီဒူၣ် ဟဲဖၠါဘၣ်န့ၣ်, တၢ်မ့ၢ်သးဒုးဖုတပလၢၢ်ဘၣ်ဒ်သိးလၢအသူၣ်ဂ့ၤသးဝါဒ်သိးနၤနီတဂၤဘၣ်, မၤတၢ်တီတၢ်လိၤတၢ်ဂ့ၤတၢ်ဝါန့ၣ်, သရူးသရၣ်ဒုးဒီဒူၣ်လီၤ. ဘၣ်ဆၣ်နာ်က့နၤဒုးဖုအဲၣ်ဒိးဟ့ၣ်ယုၢ်သးနၤ ကဲဖုလံ. အအံၤဒုးတမံၤဂ့ၤတမံၤဂ့ၤ ဖုတဲနၤကအၢထီၣ်ကွၢ်လၢၢ်ဖးဒိၣ်တဖျၢၣ်ထံး, လၢဖးလၢ်န့ၣ် ဖုတၢ်အိၣ်တမံၤ စီၤပိာ်ယိၤမုၣ်ဒီးတၢ်တဲဝဲဂံၢ်ဆူၣ်ကၢဒီး, ပာ်လီၤဝဲကျိဝးထၢၣ်မီၢ်ဝံၤန့ၣ် ပှၢ်ဖးပျဲၢ်ခါချ့ဒီးသးလၢဘၣ်ဘၣ်န့ၣ် ကအၢထီၣ်လၢၢ်တဖျၢၣ်န့ၣ် ကအၢထီၣ်ဝဲပာ်ဆွါယၤ, ကွၢ်ဝဲလၢအဖးလၢ်န့ၣ်, ဝဲတၢ်တဲဝဲအတၢ်အိၣ်ဒီး သ့ၣ်တၢ်ဖဲန့ၣ်တဖျၢၣ်နၤဧၢ တၢ်အိၣ်ဒီးသ့ၣ်တၢ်ဖဲန့ၣ်တဖျၢၣ်န့ၣ်, ဝဲတဘျီန့ၣ် ဖုသးပှၢ်တဲကဲဖုလံ, နဝါထီၣ်သ့ၣ်တၢ်ဖိတဖျၢၣ်န့ၣ်ထံး, စီၤပိာ်ယိၤမုၣ်န့ၣ်ဝါထီၣ်သ့ၣ်တၢ်ဃီဃဲ ဃီဃဲနၤ, စီၤပိာ်ယိၤမုၣ်ဝါထီၣ်သ့ၣ်တၢ်ဝံၤန့ၣ် ထုးထီၣ်ဝဲန့ၣ်သ့ၣ်တၢ်ဖိတဖျၢၣ်န့ၣ် တဲဝဲပှၤတၢ်ဒုးကဘၣ်တကၠီၣ်ဖိညါက့ၤ အဝဲထုးထီၣ်ဝဲနၤ, ဝဲစီၤပိာ်ယိၤမုၣ်ထုးထီၣ်ဝဲထံးန့ၣ်, ဘျီန့ၣ်ဖုသးပှၢ်တဲကဲဖုလံ နအိးထီၣ်ကွၢ်ပူၤတထံး, စီၤပိာ်ယိၤမုၣ်အိးထီၣ်ဝဲအခိၣ်န့ၣ်, ဝဲတဘျီန့ၣ်တၢ်တဲဝဲ အဝဲထံၣ်ဝဲလၢလံာ်တဘ့ၣ်နၤဧၢ, အဝဲထံၣ်ဝဲလံာ်တဘ့ၣ်န့ၣ်, ဝဲတၢ်တဲဝဲကပီၤယါမးဘီ, ဘီဘီဘီနၤဧၢ, လံာ်တၢ်အူတၢ်ပီလံာ်တၢ်ဂ့ၤတၢ်ဝါကနၤ, စီၤပိာ်ယိၤမုၣ်ကွၢ်လီၤ ဒီးဖျီၣ်ဒီးဖု, နတၢ်န့ၣ်အိၣ်လၢလံာ်တဘ့ၣ်လံာ်တၢ်အူတၢ်ပီမ့ၢ်ဧၢ, တၢ်တဲအီၤဖုလံဧၢ, လံာ်တဘ့ၣ်န့ၣ်, ဒုးတအိၣ်ထဲန့ၣ်လံာ်တဘ့ၣ်ဘၣ်, နကွၢ်ကွၢ်လၢအဖီလာ်န့ၣ် နအိးထီၣ်ကွၢ်တၢ်ဘိၣ်ဖဲန့ၣ်, စီၤပိာ်ယိၤမုၣ်အိးထီၣ်ကွၢ်ယၤခီ, ယၤခီအၢ, စီၤပိာ်ယိၤမုၣ်အဝဲ, အဝဲကွၢ်လီၤကွၢ်လီၤအါ, အဝဲထံၣ်ဝဲလၢလၢၢ်ဖဲန့ၣ်သၢဖျၢၣ်နၤ, ပှၢ်တၢ်တဲဝဲလၢၢ်သၢဖျၢၣ်န့ၣ် ဂီၤစရ့ကလးနၤ, ဖုန့ၣ်တဲအီၤ ဖုလံ, ဖုဒုန့ၣ်, လၢဖုအိၣ်မူဒံးလၢဒူလၢၢ်ခိၣ်ခါန့ၣ် လၢာ်သၢဖျၢၣ်န့ၣ်လီၤ. ဖုန့ၣ်ဖုမူလၢအဃိန့ၣ် လၢာ်သၢဖျၢၣ်န့ၣ် အသဟီၣ်ဆူၣ်တၢ်မးဖုတဲ, တုၤလၢနမ့ၢ်လံၣ်ဘၣ်လၢနကိာ်ဘိလိၤန့ၣ် တၢ်ဝံတၢ်နါတဲပြဲၣ်ပီတဃာ် ပှၤကူပှၤကညီလၢကျဲတၢ်အူတၢ်ပီ ပှၤကမၤနၤကလီကလး ပှၤမၤတန့ၢ်ဘၣ်. လၢာ်သၢဖျၢၣ်န့ၣ် သဟီၣ်ဆူၣ်တၢ်မး, ဒ်သိးလၢပှၤကအူနၤပှၤကလိၤနၤ ပှၤမၤဝဲတန့ၢ်ဘၣ်. စီၤပိာ်ယီၤမုၣ်ကွၢ်တၢ်ယၤခီယၤခီ အၢ တၢ်တဲအီၤဒီးဖု နမ့ၢ်ဟ့ၣ်ယုၢ်သးယၤဒုး တၢ်ဘျုးတၢ်ဖှိၣ်လီၤမၢ်. ဖုသးပှၢ်တဲအီၤဖုလံ, ဖုဒုးဖုကွၢ်လၢနၤဒုးနကၠိဆူၣ်ကမီၤဆူၣ်လံ, နမ့ၢ်အဲၣ်ဒိးဟ့ၣ်ယုၢ်သးလၢနဒံၣ်နဖိနဖိနလံၤ, ပှၤတဂၤဂ့ၤတဂၤဂ့ၤန့ၣ်ဂ့ၤန့ၣ်န့ၣ်လီၤ. ဝဲတဘျီန့ၣ်ဒီး ပှၤစီၤပိာ်ယီၤမုၣ်န့ၣ် ဘိးဘံဒီးဝဲဃဲဃဲဝံၤဆွံလီၤဝဲလၢအထၢပူၤ, တဘျီန့ၣ်တၢ်ဖျိးဒီးဖု မ့ၢ်ကဲန့ၣ်လီၤမံလီၤဝဲအိၣ်ဖျဲၣ်, ဖျါထီၣ်ဖုခံ, ဝဲတဘျီန့ၣ်စီၤပိာ်ယီၤမုၣ်န့ၣ် တၢ်တဲဝဲ အဝဲလၢာ်တခါန့ၣ် ကးဘၢလီၤက့ၤဖဲန့ၣ်ဝံၤတဘျီဒီး ပျၢ်ထီၣ်ဖုသးပှၢ်တဂၤန့ၣ်ခံန့ၣ် က့ၤဝဲလၢတၢ်မဲာ်ညါတစဲးန့ၣ်, ဝဲအဝဲထံၣ်လၢပှၤမံနီၤဖဲန့ၣ်အလီၢ်တခါ မံနီၤဖဲန့ၣ်အလီၢ်တခါန့ၣ် တၢ်တဲဝဲပှၤ အိၣ်က့ ဒီးလၢာ်ဆီဖဲန့ၣ်သၢဖျၢၣ် ဃးလၢဘျၢလံ တဲဝဲ လၢာ်ဆီဒုးအိၣ်ဒံးလီၤ. တၢ်မ့ၢ်သးစီၤပိာ်ယီၤမုၣ်ကွၢ်ဝဲဘၣ်လီၤ တၢ်ဝဲန့ၣ်ကဲဝဲလၢာ်ဆီ, ဝဲတဘျီဘျီန့ၣ်ဒီး စီၤပိာ်ယီၤမုၣ်န့ၣ် ကွၢ်ဖဲတၢ်ကပၤန့ၣ်ထံၣ် မၤပှၤဃံပှၤကွဲဖဲန့ၣ်ခါန့ၣ်န့ၣ်, ဝဲပှၤဃံပှၤကွဲဒုးနီၤ တၢ်တဲဝဲဒုး ပှၤလီၤကဘူၣ်ကဘီဒုးလီၤကဘူၣ်ကဘီလံ တၢ်မ့ၢ်သးဒုးအိၣ်တၢ်ဒ်နၤတစဲးဖိတမှဲးဖိနၤ ဖုသးပှၢ်တဲဝဲကဲဖုလံဧၢ, ဖုဒုးဖုလီၤမံလီၤဂဲၤဖဲတၢ်တတီၤလီၤနီၤ အဃိန့ၣ်ဒုးဖုဒုးဖုသံန့ၢ်တၢ်လၢအနံၣ်လၢအကထိလံ အဃိန့ၣ်ဒီး ဖုဃံဖုကွဲတရၢဒုး ဘူးကလီၤဘျဲးမၤသးလံ တုၤလၢမ့ၢ်လီၤဘျဲးခဲလၢာ်လီၤဒုး ဘၣ်ဒီးဖုဒုးဖုကတၢၢ်တန့ၢ်လၢၤဘၣ်. အဃိန့ၣ်ဒုးပှၤဖုလံဧၢ, မၤစၢၤကွၢ်ဖုတထံၣ်, စီၤပိာ်ယီၤမုၣ်တဲဖု, နဟဲတိၢ်ဒီးယၤနတၢ်ဘူၣ်ဂ့ၤဒီး ဘၣ်ကိၢ်တဂ့ၤ ဘၣ်ဂီၤတဂ့ၤ ကဲဖုလံ, ကဲဖု, မ့ၢ်ကဲန့ၣ်ဒုးယကစးထီၣ်ယတၢ်ရဲၣ်တၢ်ကျဲၤလီၤနီၤ. တဘျီန့ၣ်တၢ်တဲဝဲပှၤစီၤပိာ်ယီၤမုၣ်န့ၣ် တချုးလၢစးထီၣ်တၢ်ရဲၣ်တၢ်ကျဲၤန့ၣ် အဝဲကလီၤလီၤဝဲဖုသးပှၢ်တဂၤန့ၣ် အဃံတခါန့ၣ်သၢ, စီၤပိာ်ယီၤမုၣ်ကလီၤလီၤဝဲသၢထံၣ်နၤ ဖုသးပှၢ်နံၤထီၣ်ကမူၣ်ကမူၣ်နၤဧၢ, တၢ်တဲဝဲစီၤပိာ်ယီၤမုၣ်န့ၣ် ပှၤ အတၢ်ပာ်လုၢ်ပာ်ကဲပှၤသူၣ်ပှၢ်သးပှၢ်အိၣ်လီၤ. ကလီၤလီၤဝဲဝံၤန့ၣ် စီၤပိာ်ယီၤမုၣ်န့ၣ် ထုးထီၣ်ဝဲထံအူထံပီလၢအထၢၣ်ပူၤတခါနၤ, အဝဲဖှံဝဲဖြါဖြါ ဖြါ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  ထံအူထံပီတခါန့ၣ် အတၢ်ကဘၣ်တထါဖိ ဖုၣ်လီၤ ဆံးလီၤ တဲဝဲ. ဖုဝဲဝံၤန့ၣ် စီၤပိာ်ယီၤမုၣ်ထုးထီၣ်ကဒီးမွ့ဒဲးဖိနၤ, ဝဲထုးထီၣ်ဝဲမွ့ဒဲးဖိလၢအထၢၣ်ပူၤန့ၣ် ထုးထီၣ်ဝဲဝံၤန့ၣ် အဝဲကၠီလီၤဝဲကြဲး ဒွဲၣ်ကပီၤထီၣ်ဝဲဒီးမ့ၢ်ပနဲဃိးဖဲန့ၣ်တတၢၢ်ဖိဝံၤန့ၣ် ဝဲတဲတသ့လၢၤဘၣ်. အဝဲန့ၣ်မ့ၢ်လၢအထၢၣ်ပူၤန့ၣ် တဘျုးယါသဲသးယါန့ၣ်တၢ်အိၣ်က့ၤ ဒီးမ့ၢ်တိၢ်ပံာ်ဖဲန့ၣ်တက့ဖိခံက့ဖိန့ၣ်, စီၤပိာ်ယီၤမုၣ်ထုးထီၣ်ဝဲမၤဝဲဃဲဃဲဝံၤန့ၣ် ပာ်လီၤန့ၢ်ဝဲဖုသးပှၢ်တဂၤန့ၣ် ကလီထီၣ်ဝဲဝံၤ, ပာ်လီၤဝဲဝံၤ တဘျီန့ၣ် စီၤပိာ်ယီၤမုၣ်စးထီၣ်ရူတၢ်အူတၢ်ပီလံ. နံၤနူ နံၤနူန့ၣ် ရူဒီးရူ, ရူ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 တဘ့ၣ်ယၤဖိန့ၣ် တၢ်တဲဝဲပှၤကလံၤန့ၣ် ဟဲအူမးကသုၣ်ကသုၣ်ဒီးနၢမူ နၢမူတဘ့ၣ်ယၤဖိန့ၣ် ပှၤတဲဖဲန့ၣ် တၢ်ကပၤန့ၣ် ပှၤတၢ်ကပီၤန့ၣ်ညါမးမျး တၢ်ကပီၤဒီးမျးန့ၣ်န့ၣ် လဲၤမးဝါ, လဲၤဝါထံၣ်န့ၣ် ကွၢ် ကျဲမုၢ်ဖးဝါ, ကျဲမုၢ်ဖးလါပၢၢ်ဒီးဖဲန့ၣ်တဘိန့ၣ်, တဘျီန့ၣ် ဖုသးပှၢ်ဒုးထံၣ်က့ၤတၢ်ကပီၤကျဲန့ၣ်ဧၢ, ထံၣ်က့ၤအကျဲလံ. ဒီးစီၤပိာ်ယီၤမုၣ်န့ၣ်ကၠီထီၣ်အမဲာ်နီၤ, စီၤပိာ်ယီၤမုၣ်ကၠီထီၣ်အမဲာ်န့ၣ် စီၤပိာ်ယီၤမုၣ်တဲဝဲဒၣ်ကဲဖု အဒုန့ၣ် တချုးလၢနက့ၤလၢန့ၣ်ဘၣ်ဘၣ်န့ၣ် ယကဆိၣ်ဂ့ၤနၤ ယကဆိၣ်ဝါနၤ, မ့မ့ၢ်လၢနကစၢ်တဂၤဂီၤဒု နအိၣ်မူလၢဒူလၢၢ်ခိၣ်ခါ နတၢ်အိၣ်မူလၢညါခါဒု ယတထံၣ်စူၣ်ကွၢ်ဖျါဘၣ်, တၢ်မ့ၢ်သးမ့မ့ၢ်လၢနၤဒု ယသ့ၣ်ညါလၢနကဲပှၤဂ့ၤပှၤဝါလီၤ. မ့ၢ်တိၢ်ပံာ်လၢယပာ်နၤတက့ၢ်န့ၣ် ကအါထီၣ်ကဂီၤထီၣ် နက့ၤလၢနတပၤန့ၣ် နအီၣ်လီၤကၠိလီၤထီ နအီၣ်တလၢာ်တကၠီဘၣ်, တုၤလၢနကတၢၢ်ထီၣ်ဘၣ်က့ၤဂ့ၤဂ့ၤဘၣ်ဘၣ်, အအံၤန့ၣ် မွ့ဒဲးဖိတၢ်နၢမူဖိ နက့ၤလၢနတပၤန့ၣ် နကနၢမူဘၣ် တုၤလၢနကၠိဖျိကတၢၢ် တုၤလၢနကတၢၢ်ထီၣ်ဘၣ်လီၤ. စီၤပိာ်ယီၤမုၣ်န့ၣ် ဆိၣ်ဂ့ၤဆိၣ်ဝါဝဲဖုသးပှၢ်တဂၤန့ၣ် ထုကဖၣ်သးကမဲာ်တၢ်ဝံၤန့ၣ် ပှၤဖုသးပှၢ်တချုးလၢက့ၤန့ၣ် ကလီလီၤဝဲစီၤပိာ်ယီၤမုၣ်သၢထံၣ်ဝံၤဒီးတဲကဲဖုလံဧၢ, တဘျီညါဒ်ဖုကက့ၤလီၤနီၤ ဖုမိၢ်သးက့ၤဖးအံၤလံ. ဒီးစီၤပိာ်ယီၤမုၣ်တဲဖုက့ၤတခီ ဖုသးပှၢ်န့ၣ်က့ၤ က့ၤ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 တချုးလၢ ဝးလီၤဝဲလၢတၢ်ကျဲလၢန့ၣ်တဖၣ်န့ၣ် စီၤကွၢ်လီၤဝဲအလီၢ်ခံနၤ, စီၤပိာ်ယီၤမုၣ်တဲဖုဧၢ, က့ၤမုာ်မုာ်တခီ, မ့မ့ၢ်လၢနဃံလ့လ့အံၤတရၢန့ၣ် ယကခူၣ်လီၤဘၣ်ဘၢ မၤဂ့ၤမၤဝါမူမူနီၢ်နီၢ်လီၤ. ဖုသးပှၢ်န့ၣ် ကျးကျးလီၤခိၣ်ကျဲး တဲကဲဖုလံ, မ်တၢ်ဂ့ၤတၢ်ဝါ တၢ်ထံကစၢ် တၢ်တီကစၢ် တၢ်ဂ့ၤတၢ်ဝါကစၢ် လူၤနၤအံးနၤကွၢ်နၤတုၤလၢနကၠိဘၣ်ဃးကတၢၢ်တက့ၢ်. ဖုသးပှၢ်န့ၣ် ဃးလၢမဲာ်ညါဒီးက့ၤဒီးတၢ်ကပီၤတခါန့ၣ်လီၤမးနီၤ. စီၤပိာ်ယီၤမုၣ်န့ၣ် နံၤဒီးကမူးကမူးလၢမၤဘျုးမၤဖှိၣ်ဘၣ်ပှၤညီန့ၣ်, တဘျီန့ၣ်ဒီး စီၤပိာ်ယီၤမုၣ်န့ၣ် အကွၢ်ဖုသးပှၢ်ခံတခါန့ၣ် ခူၣ်လီၤဝဲတၢ်ပူၤဖဲန့ၣ်တပူၤနၤ, ဖဲအကပၤန့ၣ်, ခူၣ်လီၤဝဲတၢ်ပူၤဖဲတၢ်ကပၤတၢ်ပူၤန့ၣ်ဝံၤတဘျီန့ၣ်န့ၣ် စီၤပိာ်ယီၤမုၣ်န့ၣ် ပာ်လီၤဝဲဖုသးပှၢ်အခံခါန့ၣ်န့ၣ်, ပာ်လီၤဝဲဖုသးပှၢ်အခံတခါန့ၣ်ဖဲန့ၣ်ဝံၤလီၤဒ်န့ၣ် စီၤပိာ်ယီၤမုၣ်န့ၣ် ခူၣ်လီၤဘၣ်ဘၢက့ၤဝဲကၠၢကၠၢနၤဝံၤတဘျီန့ၣ်န့ၣ် ထုကဖၣ်သးကမဲာ်ဒီးတဘၣ်ဖိဒၣ်ဝဲဟဲက့ၤထီၣ်လၢလ့ချၢဃံန့ၣ် ဟဲက့ၤထီၣ်တုၤလီၤဒုးက့ၤလီၤက့ၤလၢအလီၢ်အကျဲနၤ, က့ၤလီၤဝဲလၢအလီၢ်အကျဲန့ၣ် ပှၤတၢ်တဲဝဲစီၤပိာ်ယီၤမုၣ်ဒုးတမိၣ်သးမံဒံးဘၣ်နီၤ, ပှၤတဘၣ်ဖိဒီးသုသ့ၣ်တၢ်တဲဝဲပှၤပှၤလၢန့ၣ်သၢဂၤဒုး မံလီၤဒုးမံဖးထီအံၤလီၤ. စီၤပိာ်ယီၤမုၣ်တမၤစိာ်မၤစဲအီၤက့ၤဘၣ်. စီၤပိာ်ယီၤမုၣ်ထုးဒီးကွၢ်လၢလၢၢ်သၢဖျၢၣ်န့ၣ်နၤ, ပှၤတၢ်တဲဝဲလၢၢ်သၢဖျၢၣ်န့ၣ် ကပီၤမးဂီၤမီၤကလါ စီၤပိာ်ယီၤမုၣ်နံၤဒီးကမူးကမူး, ဖုသးပှၢ်တဂၤဒုး ပှၤတၢ်ကၠိတၢ်ကမီၤတခါအံၤဖးဆူညါနၤဧၢ, ဒီးဝဲ သးဒုးလၢခံဒုးသးကမၤန့ၢ်ပစီၤတထံၣ်, စီၤပိာ်ယီၤမုၣ်ဟံးဒီးဝဲလၢၢ်သၢဖျၢၣ်န့ၣ် ဆွံလီၤကဒီးလၢအထၢၣ်ပူၤဃဲ ဘိၣ်ဘံဝဲကၠၢကၠၢနၤနၤလီၤ. တဘျီန့ၣ်ဒီး တၢ်တဲဝဲစီၤပိာ်ယီၤမုၣ်န့ၣ် အဝဲကွၢ်လၢလံာ်တဘ့ၣ်န့ၣ်နၤ, ဝဲတၢ်တဲဝဲစီၤပိာ်ယီၤမုၣ်ကွၢ်ဝဲလံာ်တဘ့ၣ်န့ၣ် ကွၢ်ဝဲယၤခီ ယၤခီ လံာ်တဘ့ၣ်ဒုးတမ့ၢ်လံာ်ကလီကလးလၢ ထးမဒါအံၣ်စရ့လးမ့ၢ် လံာ်တဘ့ၣ်တၢ်အူတၢ်ပီကယဲၢ်မ့ၢ်တၢ်အူတၢ်ပီအသူအဝါဒုးအိၣ်ဖဲအံၤခဲလၢာ်နၤ. စီၤပိာ်ယီၤမုၣ်ဘံဘူဃာ်ဝဲမၤတံၤဝဲကၠၢကၠၢနၤဝံၤန့ၣ် စီၤပိာ်ယီၤမုၣ်ဆွံလီၤဝဲလၢအထၢၣ်ပူၤနၤ. တဘျီဒီးစီၤပိာ်ယီၤမုၣ်ဆ့ၣ်နီၤအါထိၣ်ဝဲန့ၣ် ဝဲနၤတပျ့ၤတပျ့ၤတပျ့ၤကတုၤလၢ 12 နၣ်ရံၣ်လၢဖးဖီမုၢ်သၢ, ဝဲတၢ်တဲဝဲစီၤပိာ်ယီၤမုၣ်နာ်က့မိၣ်သးမံဒီးက့ၤလီၤ တဘၣ်ဖိန့ၣ်ကိးဂၢၢ်ထီၣ်ဝဲ ဝဲဝဲ ပုၢ်ဒ့ ပုၢ်ဒ့ ဂၢၢ်ထီၣ်ထံ, နမံလီၤဒီကါကလဲၣ်, တဘၣ်ဖိန့ၣ် အပုၢ်ဒ့ဖးခူဝံၤန့ၣ် ဂၢၢ်ထီၣ်န့ၣ် ဖျီၣ်ကၠီ ဘၣ်သးမံလံနၤ, မိၣ်သးမံလံနၤ, မိၣ်သးမံဒီးမံသၢ, တဘျီန့ၣ်ဒီးပှၤ စီၤပိာ်ယီၤမုၣ်နာ်က့တီၢ်လီၤဒီးဝံၤလီၤက့ၤနၤ, ဖးခူဝံၤဒုးခီဝဲဒၣ်န့ၣ်, တဘၣ်ဝဲဒီးဖါတံၢ်ခဲန့ၣ်ခံဂၤန့ၣ် ဂၢၢ်ထီၣ်က့ၤလီၤ. ဝဲတဲဒၣ်သးဖိလိပၢ်လၢ်လီၤဒုး, ဝဲတဘၣ်ဖိန့ၣ် သုသ့ၣ်န့ၣ်မံ သုသ့ၣ်န့ၣ်ဂၢၢ်ထီၣ်တဲသကိးနၤ, ပှၤတဲတဲတဲတုၤလၢမုၢ်ဝါထီၣ်ဖဲန့ၣ် 5 နၣ်ရံၣ်လၢမျးဒုးဖီအီၣ်ဖီတၢ်ဝံၤဒီး စီၤပိာ်ယီၤမုၣ်ဂၢၢ်ထီၣ်ဒီးအီၣ်မ့ၤအီထံဝံၤန့ၣ်, ပတဲတဘျီန့ၣ်ဒီး လၢဖုန့ၣ်သ့, သုသ့ၣ်န့ၣ်ကၠီထီၣ်ဝဲကျိဖိဝၣ်ဖိတၢၢ်ဖိမီၣ်ဖိဒီးခံဝဲလၢဖါတံၢ်ခဲန့ၣ်ခံဂၤန့ၣ်ဒူသဝီန့ၣ် ဟဲက့ၤ ဟဲက့ၤက့ၤတုၤ, ပှၤဟဲက့ၤတုၤန့ၣ် ပှၤက့ၤဝဲလၢတဝီသးပှၢ်ဒၢးန့ၣ် တၢ်တဲဝဲပှၤလၢစီၤပိာ်ယီၤမုၣ်က့ၤဝဲတၢ်န့ၣ် တၢ်မုၢ်ထူၣ်ဒီးကန့ၣ်သ့ စီၤပိာ်ယီၤမုၣ်ပလၢၢ်ဝဲနၤဧၢ, ပှၤဒူပှၤတဝီတဖျၢၣ်ဒုး, ဒ်သိးဖါတံၢ်ဒီးကၠီတဂၤတဲသးဒ်မံၤလီၤမုၢ်, ပှၤတၢ်အူတၢ်ပီသရၣ်တဂၤဒုး ဖးဆူၣ်နၤ စီၤပိာ်ယီၤမုၣ်ပလၢၢ်ဘၣ်ဝဲကၠိဒီး မ့မ့ၢ်လၢ တဲဝဲဒၣ် တံၤတဲာ်ကဲးတဂၤန့ၣ်သ့ ဖါတံၢ်တဲာ်ကဲးတဂၤဒီး, ဝဲသရၣ်ဖါတဲာ်ကဲးတဂၤန့ၣ် တၢ်တဲဝဲစီၤပိာ်ယီၤမုၣ်ဟဲလီၤလၢတဝီပူၤန့ၣ်, အဝဲတပလၢၢ်ဘၣ်ဝဲအကၠိဘၣ်, တသ့ၣ်ညါဝဲတၢ်နီတမံၤဘၣ်. မ့မနုၤအဃိလဲၣ် တၢ်တဲဝဲစီၤပိာ်ယီၤမုၣ်ဒီး အယီၢ်ဒ့လိၤန့ၣ် မၤဝဲဒီးဖးကမၣ်တဘ့ၣ်န့ၣ်အဃိန့ၣ်ဒီး အတၢ်အူတၢ်ပီအကၠိန့ၣ် ပှၤတပလၢၢ်ဘၣ်တၢ်ဘၣ် ပှၤတၢ်န့ၣ်စ့ယံၤနၤ တဘျီန့ၣ်ဒီး တဲသကိးတၢ်တၢ်ဂ့ၢ်တၢ်ကျိၤနၤ, တဲ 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 တဲသကိးတၢ်တဘၣ်ဖိန့ၣ် တဝီသးပှၢ်တဲအီၤ, တၢ်တဲအီၤပှၤသရၣ်ဖိဧၢ, နအံၤဒုးနမၤစၢၤပှၤမ့ၢ်န့ၢ်ဒုးကိးညါဖးဒိၣ်နၤ နတဲစၢၤပှၤမ့ၢ်န့ၢ်ဒုး, အဝဲမ့ၢ်ဘၣ်ဃးလၢသရၣ်တၢ်အူတၢ်ပီတဂၤဒုး ပှၤတဲဟူးတဲဂဲၤအီၤတဘူၣ်ဘၣ်, ပှၤမ့ၢ်တဲအီၤဒုး ပှၤဟဲဖဲကဖိလိၤ, ဝဲပိာ်ခွါဒၢတသ့ဘၣ် ဒၢမူသူနၤဧၢ အဃိန့ၣ်ဒီး အဝဲမၤပှၤညီတဘျုးဂၤဒ်နၤ ပှၤသံလၢအဃိန့ၣ်, ပှၤသီၣ်ပှၤသဲတဘူၣ်ဘၣ်, ပှၤမ့ၢ်သီၣ်မ့ၢ်သဲန့ၣ် ပှၤဘျးလီၤအါတက့ၢ်. အဃိန့ၣ်ဒုး ကွဲးဒုးပသဲတဘူၣ်က့ၤဘၣ်, သရၣ်သရူးသရၣ်ဒုးဟဲတဘျုးဂၤလံ, ပှၤမၤအီၤတန့ၢ်ဘၣ်နၤ, ပှၤမၤန့ၣ် ပှၤဒံၣ်ပှၤဖိပှၤဖိပှၤမါအိၣ်တ့ၢ်မုၢ်ကမဲပိာ်ဃဲလၢာ်န့ၣ် ဖးကူဝံၤကၠီဖျဲၣ်ဒီးဖါတံၢ် တံၤတဝီသးပှၢ်, ဝဲနတဲဖါတံၢ်တဂၤန့ၣ် တဘၢဘၢန့ၣ်ကနီၤ, ဟးလီၤတူၢ်သံ, မ့ၢ်တီမးလၢယၤ ယကဘီထံနၤ, ဟ့ ဖိဒိၣ်, မၤကြီတဂ့ၤ, နနီၢ်ဒိၣ်နီၢ်ထီနာ်က့, မၤတဂ့ၤ သရၣ်တဂၤန့ၣ် ပှၤဖးဃ့နၤ, ပှၤခးလၢကျိ ပှၤခးတပိာ်မးန့ၣ်, တဘၢဘၢန့ၣ်ညါ, ဒၣ်ဝဲဒၣ်ဝဲ တဘျီန့ၣ် ဖးခူဝံၤန့ၣ် ကွၢ်ကီးစီၤပိာ်ယီၤမုၣ်လီၤ, စီၤပိာ်ယီၤမုၣ်ကွၢ်ဟ့ၣ်အီၤတဘျီဒၣ် အဝဲအိၣ်ဃိဒိလီၤ တဲဒၣ်ဆူၣ်နၤဖးန့ၣ်, ဝဲတဘျီန့ၣ် တဲသကိးဒၣ်ယၤခီ, ယၤခီဧၢ တၢ်တဲအီၤကဲဖါတံၢ်, မ့ၢ်ကဲဒီးသးဟဲတုၤလၢနဒူသဝီဒီးနီၤ သးကအိၣ်ဘှံးအိၣ်သါနၤတသီဖဲန့ၣ်သု, ဖိဒိၣ်တဘၣ်နီတမံၤဘၣ် လၢခဲဂီၤမးဒီး ပကလဲၤဟးအိၣ်ကီးဒီး, တဘျီန့ၣ် ပှၤသုသ့ၣ်န့ၣ် ဆးလီၤပာ်လီၤဝဲအလီၢ်အကျဲထီၣ်ဖိမီၢ်ဖိလၢသဝီသးပှၢ်ဒၢးန့ၣ်, တဘျီန့ၣ်ဒီး အသုသ့ၣ်န့ၣ် တၢ်တဲဝဲပှၤ မၤအီၣ်မ့ၤမၤအီထံသဝီသးပှၢ်န့ၣ်, ပှၤ ဒိလီၤဝဲဆီဖဲန့ၣ်ခံဘ့ၣ်သၢဘ့ၣ်က့နၤဧၢ, မၤသံအီၤဝဲဆီဖဲန့ၣ်ခံဘ့ၣ်သၢဘ့ၣ်န့ၣ် ဖီဒီးယွၤပှၤတမှံတၢ်သၢ, တဘျီန့ၣ်ဒီး တုၤလၢမၤအီၣ်မၤအီတၢ်ဝံၤမုၢ်ဟါလီၤတဘျီန့ၣ်န့ၣ် သုသ့ၣ်န့ၣ်တဲသကိးန့ၣ်နီၤ, ပှၤဒူဖိတဝီဖိ ပှၤမံၤပှၤပှၢ်န့ၣ် ဟဲအိၣ်ဝဲက့ၤ လၢတဝီသးပှၢ်ဒီးဖဲန့ၣ် သၢဂၤလွံၢ်ဂၤဖဲန့ၣ် တဲသကိးဒီးစီၤပိာ်ယီၤမုၣ်ဖးခိၣ်ဝံၤန့ၣ် ကးဝဲဘၣ်ဃးလၢစီၤပိာ်ယီၤမုၣ်ဖးခိၣ်ဝံၤအဂ့ၢ်အကျိၤနီၤ, ကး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 ဒီးတၢ်ဖံးအီၣ်မၤအီၣ်တၢ်အဂ့ၢ်န့ၣ် တပျ့ၤတပျ့ၤတုၤလၢမုၢ်ဘၣ်မံဘၣ်ဂဲၤနီၤ, ပှၤတုၤလၢမုၢ်ဘၣ်မံဘၣ်ဂဲၤန့ၣ် သုသ့ၣ်တီၢ်လီၤဒီးမံ, မ့မ့ၢ်လၢစီၤခိၣ်ဝံၤဒီးစီၤပိာ်ယီၤမုၣ်န့ၣ် ပှၤဒါလီၤန့ၢ်အီၤအလီၢ်ဖဲသးလၢ်ပူၤဖဲန့ၣ် ဒီးပာ်ဝဲကျိဖဲန့ၣ်ခိၣ်ဒီးထၢၣ်မိၢ်ဖဲခိၣ်ဒီလီၤ. ဝဲသုသ့ၣ်န့ၣ် ပှၤဘံၣ်လီၤမဲာ်လံနီၤ, ပှၤဒူဖိတဝီဖိန့ၣ် ပှၤဘှံးလီၤလံ. ဝဲတၢ်တဲဝဲမ့မ့ၢ်လၢ သရၣ်ဖးတဲာ်ကဲးတဂၤန့ၣ်လီၤဧၢ, ဝဲပှၤဖးန့ၣ်မုၢ်ဟါတၢ်ဆါထီၣ်မံတန့ၢ်ဘၣ်နီၤ, တဲဘၣ်မးန့ၣ် ဝဲပှၤမံဝါ တၢ်တနၤညါအံၤ ယကလဲၤလီၤမၢ်တကၠိနီၤ, သီၣ်သဲပှ့ၤဘၣ်ယမံတဂ့ၤနီၤ, အမါဒုးပျံၤဘၣ်ဝဲနၤဧၢ, ဝဲတဘျီဘျီန့ၣ်ဒီး အဝဲသရၣ်ဖးတဲာ်ကဲးန့ၣ် ကၠီဒီးဝဲထၢၣ်တဖျၢၣ်လီၤ, တမၤကျိမၤဘၣ်ဘၣ် ဖးပျဲၢ်န့ၣ်, ဝံဒီးဝဲထၢၣ်ဖးဘီၣ်ဖဲန့ၣ်တဖျၢၣ် စံၣ်ဒီးသီၣ်ထူၣ်, ဖးပျဲၢ်လဲၤဝဲနီၤ, အဝဲဟးဆှၢဝဲဒၣ်လၢတဝီပူၤလၢမုၢ်နၤခီဖဲန့ၣ် 8 နၣ်ရံၣ် 9 နၣ်ရံၣ်ခါန့ၣ်, ဟးဆှၢဝဲပှၤဟံၣ်န့ၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နီၤ ပှၤလဲၤ တဘျီဖိန့ၣ် အဝဲလဲၤတိဝဲလၢပှၤဒၢးဖဲန့ၣ်တဖျၢၣ်, ဒၢးဖဲန့ၣ်တဖျၢၣ်လၢတၢ်တဲဝဲဒၣ်ထံၣ်ဝဲထံၣ်ဝဲလီၤမး, တၢ်မ့ၢ်သးဒၢးဖဲန့ၣ်တဖျၢၣ်န့ၣ် ဖးပျဲၢ်ကွၢ်တၢ်န့ၣ်ကမူၤကမူၤတၢ်ကွဲးပဲာ်နၤဧၢ, ကွၢ်တမၤသးလၢတဝီဃၢၤထံတစဲးဖိန့ၣ်, တဘျီန့ၣ်အဝဲဟဲဒုးဒုးဒုး ဟဲတုၤလၢပှၤဒၢးန့ၣ်, ဝဲပှၤကညီန့ၣ် ပှၤကညီန့ၣ် ပှၤတဲယၤလဲၣ် ပှၤသးက့ၤဒုးက့ၤလီၤနီၤ, ဆွံမဲာ်က့ၤဝါဖျီၣ်လၢပီ ပီလီၤတဲာ်ဝံက့ၤကျီဒီလီၤ, အဃိန့ၣ်ဒုး အဝဲတၢ်တဲပှၤဒၢးတဖျၢၣ်န့ၣ် အတၢ်အိၣ်ဒီးအထီၣ်မိၢ်ပှၢ်ဖဲန့ၣ်သၢဒုက့ၤ ဒီးအထီၣ်ဖးပှၢ်ဖဲန့ၣ်တၢ်အိၣ်ခံဒုနၤ, ဖးပျဲၢ်ဟဲလၢမုၢ်နၤခီနၤ, ဟဲကိးဟံၣ်ကစၢ်ယနၤဧၢနၤ, ဝဲဒိးဖု ဝဲဒိးဖု, နမၤမနုၤလဲၣ်ဒိးဖု, သုမံလံဧါနၤဧၢ, ပှၤတံၢ်ဖဲန့ၣ်ဂၤနၢ်ဟူဝဲထံၣ်ဝဲအဝဲဖုမၤဆၢဖုဒီး, နဒိးဖုပှၤတဲတၢ်, ဖျဲးပှၤမံပှၢ်, ပှၤတဲတၢ်တဂၤလီၤလၢသရၣ်တၢ်အူတၢ်ပီသရၣ်ဖးတဲာ်ကဲးနၤ, ဟဲ, နသုတဲကသွံကဖးမတၤဒုလၢဒၢးပူၤလဲၣ်, ယၤလီၤနၤသရၣ်ဖးတဲာ်ကဲးန့ၣ်, ဟဲလီၤလၢတၢ်ချၢဃံတထံၣ်နၤ ပှၤဟံၣ်တဖျၢၣ်န့ၣ် တၢ်စုကနီၤနီၤခီၣ်ကနီၤနီၤန့ၣ် အဖိကိးဟီၣ်န့ၣ် ကးပ့ၤအဖိကိာ်ပူၤန့ၣ်, ပှၤဖါတံၢ်တဂၤန့ၣ် ဒွဲၣ်ကပီၤဒီးဆၢခံလီၤဒုး ဟဲလီၤလၢဒၢးခီၣ်ထံးနၤ, ဟဲလီၤလၢဒၢးခီၣ်ထံးလီၤဒုးတၢ်ဒီး, ဒီးဒိးဖုဧၢ, နဟဲဒီးဟဲလၢမုၢ်ဆ့ၣ်မုၢ်ဆါနၤ, နဟဲလၢမုၢ်ခံမုၢ်နၤဟု, နတၢ်န့ၣ်ဘၣ်မံမံဟီနၤ ဝါဒိးဖု, ယၤအံၤမုၢ်ဆ့ၣ်မုၢ်ဆါ ယဟးကြီယဟးတမုာ်ဘၣ်နၤ, ယဟးမုာ်မုၢ်နၤခီလီၤယၤအံၤန့ၣ်, ကဲ, ကၠီကွၢ်နထီၣ်မိၢ်ပှၢ်လၢဒၢးဖးလၢ်ဖဲန့ၣ် ပှၤအအိၣ်နၤခံဒုသၢဒုဖဲန့ၣ် မ့ၢ်နဟ့ၣ်ယၤထီၣ်မိၢ်တဒုထီၣ်ဖးတဒု နဟ့ၣ်ယၤကသ့ယၤနၤ, အဝဲပျံၤဘၣ်ဝဲသရၣ်ဖးတဲာ်ကဲးသု, တၢ်တဲအီၤဒီးဒိးဖုနၤ, ဒီးနမ့ၢ်သူၣ်ဘၣ်သးလီၤဒီးဟံးန့ၢ်အီၤတံၢ်တံၢ်သု ဒီးဃ့တၢ်မ့ၢ်ညီကဒီးကိးညါနၤ, ဝဲတဘျီနၤအဝဲန့ၣ် လဲၤဟံးန့ၢ်ပှၤထီၣ်ဖဲန့ၣ်ခံဒုနၤ, ဟံးန့ၢ်ပှၤထီၣ်မိၢ်တဒုထီၣ်ဖးတဒုန့ၣ်, တဘျီန့ၣ်ပှၤဝဲ မူဒီးပှၤထီၣ်ဒီးက့ၤ, က့ၤကဲဃာ်လၢအဒၢးဖးလၢ်နၤ, က့ၤကဲဃာ်လၢအဒၢးဖးလၢ်ဒီး ပှၤဖးပျဲၢ်ဆ့ၣ်နီၤဃဲ, ဆ့ၣ်နီၤလၢအဃီထံခိၣ်န့ၣ်, ဆ့ၣ်နီၤအီမိၢ်ကျိမိၢ်ခွါဃဲ, ဃဲနၤ တမၤကပီၤမ့ၣ်အူဖးဆါဘၣ်, ဝဲပှၤဒူဖိတဝီဖိလၢပှၤဖဲန့ၣ်တဂၤန့ၣ် တၢ်တဲဝဲဆိၣ်သံဆိၣ်ဟါမးမၤသရၣ်ဒီးအံၤ, တၢ်အံၤဒုးပှၤကမ့ၢ်ကျိးကမ့ၢ်ကျးဒုး ကကမၤသံနၤမ့ၢ်ချုးဒုး ကကမၤတထံၣ်နၤ, ဝဲပှၤကွၢ်ဆါသံဝဲအမဲာ်န့ၣ် ဒီးသရၣ်တၢ်အူတၢ်ပီဖးတဲာ်ကဲးတဂၤဒုး, တၢ်တဲဝဲပှၤထီၣ်ကဘိဖးလဲၢ်က့ၤလီၤ, မ့ၢ်အကျီၢ်ဒုးအတၢ်အိၣ်က့ၤဃုဒုနွံဒုန့ၣ် လၢအဒၢးလီၢ်ခံတပၤန့ၣ် ပှၤတၢ်လီၢ်လဲၢ်တၢ်နၤတဲဝဲ, ပှၤလဲၤမၤတၢ်ဘူးဘၣ်, ပှၤလဲၤမၤတၢ်ဒုးပှၤဘျးလီၤ, တၢ်တရၢန့ၣ်တမ့ၢ်အတၢ်ဘၣ်တဲဝဲ ဟးဟံးဝဲတၢ်လဲၤလဲၤလီၤ, ဝဲတဘျီန့ၣ် နတၢ်တဲဝဲဖဲန့ၣ်နအိၣ်နၤဒီးပှၤအီသံးဖိတဂၤက့ၤ ပှၤအီသံးဖိတဂၤန့ၣ်, တၢ်တဲဝဲဒၣ်အဝဲန့ၣ်, အီသံးဒုးတမ့ၢ်လၢဟးသူၣ်ဂဲၤဖးခုဟးဃုတၢ်အံၤဒီးပှၤကညီတမ့ၢ်ဘၣ်, တၢ်မ့ၢ်သးအဝဲန့ၣ် အီသံးန့ၣ်, အကစၢ်ဒုးပကတဲယၤလဲၣ် အီဝဲလၢတဝီပူၤဒုးအီဝဲတပူၤဘၣ်မး, အဃိန့ၣ်လဲၤအီသံးလၢတဝီဃၢၤန့ၣ်, လဲၤအီသံးလၢတဝီဃၢၤန့ၣ်, လဲၤဝဲဒၣ်အဒီတကိးဖဲန့ၣ်ခံဂၤ, ဝဲခဲလၢာ်ခဲဆ့သၢဂၤဒီး ဝဲသုသ့ၣ်သၢဂၤန့ၣ် ပှၤအီသံးဖိသၢဂၤဒီး ပကတဲလၢပှၤအီသံးဖိသၢဂၤဒီး သုသ့ၣ်န့ၣ်ဟဲက့ၤနၤ, ဟဲက့ၤန့ၣ် ဟဲက့ၤကစုကစုန့ၣ် ဟဲက့ၤ, မၤယီၤ, ဟဲက့ၤသိးဝ့လ့ဝါလါတဂ့ၤ, ခဲကဟုသရၣ်ဖးဒိၣ်တဂၤန့ၣ် မ့ၢ်ချုးန့ၢ်ပှၤဒီးကဘီဒီးပှၤဒီးမုၢ်ခံမုၢ်နၤကဲန့ၣ်, ဟဲက့ၤဟဲက့ၤန့ၣ် ကျဲန့ၣ်အတၢ်ဘၣ်ကဒီးဖဲန့ၣ် သရၣ်တဂၤန့ၣ် အဒၢးကပၤတယံၤတဘူၣ်န့ၣ်, သရၣ်တဂၤန့ၣ်နၢ်ဟူဝဲဒၣ်ဧၢ ဘၣ်ဒီးပှၤအီသံးဖိသၢဂၤန့ၣ်ဟီ, ပှၤအီသံးဖိသၢဂၤန့ၣ်, ဟဲအီသံး, အမ့ၢ်အီသံးန့ၣ် ဟဲက့ၤကျဲဖဲန့ၣ် တယံၤတဘူၣ်မးမး, ခီဒီး ယကမၤထံၣ်နၤ လၢညါတဘျီဒီး ယပျဲပှီၤမးမးဒီးပှၤတရၢန့ၣ်, အ့ ပာ်တၢ်ပာ်လံၤတအိၣ် တၢ်ပာ်ကဲတအိၣ် တဘျီညါဒီး ယကဘှီတထံၣ်နၤ, တၢ်တဲဝဲဖးပျဲၢ်ခးချ့ဒီးထဲကူန့ၣ်လဲၤ လဲၤလဲၤလီၤလဲၤကွၢ်စူၣ်ဝဲထံဝဲနၤ ပှၤတၢ်ဟဲက့ၤကစုကစုန့ၣ်, ဟဲက့ၤဒွဲၣ်ကပီၤဒီးဆိခံန့ၣ် ဖဲန့ၣ် ဆံးဆံးဖိတကုာ်န့ၣ်, ဖးပျဲၢ်ကွၢ်အါ, ပှၤသၢဂၤဒီး ယအိၣ်သံလိၣ်သံအီၤတမုာ်ဘၣ်, ယမ့ၢ်မၤသံအီၤဒီးသံလီၤ ယကမၤဆါညီတက့ၢ်နၤ ယကထိညီလၢစုခိၣ်သးတပဲနၤ, တဘျီန့ၣ်န့ၣ် အဝဲလဲၤဆၢထၢၣ်ဝဲလၢအမဲာ်ညါနၤ, လဲၤဘျီဘၣ်ခိၣ်ဒီး ပှၤသံၣ်ဖိသၢဂၤန့ၣ် ဟဲက့ၤတုၤ ဟဲက့ၤတုၤ ဝံဒိၣ်ဖု မ့ၢ်တပှၢ်တလၢာ်ကၠီဒီး အဝဲထံၣ်ဝဲဒၣ်ဖးတဲာ်စဲဆၢထၢၣ်လၢတၢ်မဲာ်ညါနီၤ, ဆၢထၢၣ်မ့ၢ်အိၣ်မ့ၢ်ယုၢ်လၢန့ၣ်, တဘျီန့ၣ်ကွၢ်, ဖိဒိၣ်ဒိၣ်ဖု, နသုခံဂၤသၢဂၤအံၤ နသုမၤဒီးလံဧါ, ယတဲနသု နသုမ့ၢ်အီသံးအီဂၤန့ၣ် လဲၤဝဲလၢတၢ်လီၢ်မ့ၢ်ကံ, ယအဲၣ်ယကွံနသု, ယသူၣ်ကညီၤသးကညီၤနသု, နသုတကနၣ်ယကလုၢ်နီတဘျီ, ယကွၢ်ဆါမ့ၢ်သံနသုသးဂၤဒံး, ယတအူနသုလိၣ်နသုဘၣ်, နသုသးဂၤဒီး ယကထိနသုလၢစုခိၣ်သးဒံးနၤ, ဟိဘှါနၤထိယၤန့ၣ်, သုသ့ၣ်သၢဂၤန့ၣ် ကွၢ်ဃီၤဝဲသရၣ်ဖးဒိၣ်တၢ်မဲာ်န့ၣ်, ဒီးအံၤ သရၣ်ဖးဒိၣ်ဧၢ, ဝံသးစူၤဝံသးကမီၤအံၤ ခိၣ်လိာ်ဆၢထၢၣ်ဆ့ၣ်နီၤလီၤ, ချံလီၤခီၣ်ဘါတချီ ခံဂီၤသရၣ်ဖးဒိၣ် ဖးတဲာ်စဲတဂၤန့ၣ်, ထိဘၣ်တဂ့ၤ, ပထိနၤတဘိဝဲနၤအါ, ထိနၤလီၤဒီး တမ့ၢ်လၢအူနၤလိၣ်နၤဒီး မ့ၢ်အူနၤလိၣ်နၤ နကတူၢ်ဘၣ်ဆါဒံး ကဲဂၢၢ်ဒီး ဟဲကီးထံး, ယတထိဘၣ်တၢ်ယံာ်ဒံးနၤဧၢ, ယကထိညီတပဲာ်နၤ, ထိလိာ်ကွဲလီၤ တမ့ၢ်ထိနီၢ်ကီၢ်ဘၣ်, ဝါ, လၢန့ၣ်သၢဂၤန့ၣ် ပှၤတပံာ်ဒီး ဝဲစုခိၣ်သးဟဲကီးဘူးဘူးတဘူးဘူးန့ၣ် တဘျီဖိန့ၣ် ပှၤဖးပျဲၢ်လၢညါ ပှၤသၢဂၤန့ၣ် သွံၣ်ဖးဖးဖးနီၤ, ပှၤထိလံ ထိဝဲပှၤသၢဂၤန့ၣ် ထိဒီးထိ, ထိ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 ဝဲ ပှၤလၢန့ၣ်သၢဂၤန့ၣ် တၢ်တဲဝဲမဲာ်အုၣ်လုၢ်အုၣ်လါဘံၣ်တံၢ်တၢ်လၢာ်ဒီး, သရၣ်ထိဝဲဖဲန့ၣ်တဘ့ၣ်န့ၣ် ပှၤသံၣ်ဖိသၢဂၤန့ၣ် ရံးလီၤဖဲန့ၣ် ဘူၣ်, သံတယုၢ်ဘၣ်တၢ်နၤ, ဖးပျဲၢ်ကပၢၤလီၤနီတဖျၢၣ်လိၣ်, အ့စ့နၤ, ပှၤဟၢ, လီၤနသုသၢဂၤအထိတဘျဲဒံးဒီး, တမၤဃုာ်ဝဲက့ၤဘၣ် ဒီးတၢ်တဲဝဲပှၤဖးန့ၣ်အၢန့ၣ် အၢတစိၤယ့ၤ, တၢ်မ့ၢ်သးတမၤသံနါစိၤဝဲညီက့ၤဘၣ်နၤဧၢ, ဝဲတဘျီနီၤန့ၣ် အဝဲဟဲက့ၤလၢဒၢးန့ၣ် ဟဲက့ၤဒီးမံဝဲလၢသးလၢပူၤနၤ, တဘျီလၢဖိကပၤမါကပၤဘၣ် မံဝဲလၢသးလၢပူၤဒံးကျိာ်လီၤ. ဝဲတုၤလၢမုၢ်ဝါလီၤဒ်န့ၣ် ပှၤဒူဖိတဝီဖိ ပှၤကလဲၤဖံးတၢ်မၤတၢ် ပှၤဟဲလီၤဒ်ပှၤထံၣ်ဝဲလၢပကတဲယၤလဲၣ် ပှၤသံၣ်ဖိသၢဂၤန့ၣ် ရၤအံၤလီၤဖဲန့ၣ် ကျဲတဖိတဖိန့ၣ်ကပၤန့ၣ်, မ့ၢ်သးတံာ်တၢ်ဒုးအါ, ပှၤသ့ၣ်ညါဝဲလံ, ဘၣ်ဒီး ပှၤသၢဂၤဒုး ပှၤကဘၣ်မၤဒၢးလီၤသရၣ်တဂၤန့ၣ်လီၤ, ပှၤဂၤတအိၣ်နီတဂၤဘၣ်, ပှၤလဲၤတဲသဝီသးပှၢ်ဒီး, ပှၤလဲၤတဲသဝီသးပှၢ်လၢဂီၤနီၢ်ကုၢ်က့ၤလီၤ, သဝီသးပှၢ်မံပီၢ်ဂၢၢ်ဒီး, ဝဲကိးဝဲသဝီသးပှၢ် ဝဲသဝီသးပှၢ်, နလဲၤကွၢ်ပှၤသံၣ်ဖိသၢဂၤန့ၣ် မဲာ်တံာ်တၢ်လံနၤဧၢ, မတၤလီၤဒိၣ်မုၢ်ပှၤဒိၣ်ဖုပှၢ်သ့ၣ်, ပှၤသံၣ်ဖိဒိၣ်ဖုသၢဂၤန့ၣ် အဟးအီသံးလၢညါသရၣ်န့ၣ် တၢ်တအူအီၤလိာ်ဘၣ်မုၢ်, အဝဲလီၤပှၤတဲအီၤလၢဟးမ့ၢ်ကံၤန့ၣ် တဟးဘၣ် ဘၣ်ဒီးပှၤမၤဒၢးအီၤလံ လဲၤကွၢ်ထံး, သဝီသးပှၢ်စီၤပီယီၤမုၢ်ဖးခိၣ်ဝံၤစံးလီၤပှၤလဲၤကွၢ်ဟၢ ပှၤသံၣ်ဖိသၢဂၤဒီး မဲာ်သးတဲာ်ဖးပှၤတံာ်တၢ်တကဲဒီး စီၤပီယီၤမုၢ်ဒီးစီၤခိၣ်ဝံၤလီၤဆီလၢစီၤခိၣ်ဝံၤကွၢ်ဒီး, အ့ဟ့ၣ်နၤ ပှၤတဂၤမၤတၢ်လၢလဲၣ်, ယမ့ၢ်ထံၣ်အကစၢ်ယကဘီတထံၣ်, တၢ်ထိဒီးထိထုးပသံပှၤညီတလီၤဆီဒီး ပှၤထိပှၤဒုၣ်ပှၤဒါဒီး, အတံၤသဝီသးပှၢ်, နလဲၤယဲလၢအဒၢးဒံးနၤ ပှၤတဂၤ, ယကွၢ်တပီၢ်လိၤလဲၣ် တဘျီဘျီန့ၣ် သဝီသးပှၢ်တဲအၢဒီး ဖိဒိၣ်အဒၢးဘူးဖဲလီၤ, လဲၤဒံးနၤ, မ့ၢ်လၢစီၤပီယီၤမုၢ်ဒုးတသီၣ်တသဲဘၣ် တၢ်တဲဝဲစီၤပီယီၤမုၢ်န့ၣ်, ဟဲဒံးဒီးအထၢၣ်ဒုးပကတဲယၤလၢအဝဲပာ်တ့ၢ်ဝဲလၢသဝီသးပှၢ်ဒၢးမ့ၢ်နီၤ စီၤပီယီၤမုၢ်န့ၣ်, အထၢၣ်အကျိသ့ၣ်အဝၤသ့ၣ်ပာ်တ့ၢ်လၢသဝီသးပှၢ်ဒၢးန့ၣ် တဘျီန့ၣ်ဒီး ပယီၤဒီးဝဲသဝီသးပှၢ်ခံဒီးပှၤဒူဖိတဝီဖိဒီးပှၤဟဲဝဲလၢ အဝဲသရၣ်ဖးတဲကဲဒီးနၤ ပှၤဟဲဟဲတုၤဒီးသဝီသးပှၢ်န့ၣ်ကိး ဝဲဒိၣ်ဖု ဝဲဒိၣ်ဖုတဲကဲ သရၣ်ဖးဒိၣ်ဒိၣ်ဖုတဲကဲ ဝဲနၤ, မတၤတဂၤဟဲကိးတၢ်လၢဂီၤနီၢ်ကုၢ်တၢ်လီၤ, ဝဲဘၣ်မတၤလီၤ သုသးသံခီနၤ လီၤကူၣ်သံဖိသ့ၣ်, နသုဟဲမၤလၢဂီၤနီၢ်ကုၢ်ဟဲမၤမတၤလီၤ, ဝဲ ပှၤဒူဖိတဝီဖိစုကနီၤခီကနီၤနၤဧၢ, ဘျီန့ၣ် သဝီသးပှၢ်န့ၣ် တၢ်ဧၢ ဒိၣ်ဖုဧၢ ဝံသးစူၤလီၤ မ့ၢ်ဟဲမၤတံာ်တာ်ဘၣ်နၤန့ၣ်, ဒီးတမံၤဂ့ၤတမံၤဂ့ၤဒိၣ်ဖုဧၢ နဒီး အဝဲဒိၣ်ဖုပှၤသံၣ်ဖိသၢဂၤန့ၣ် နမၤမံၤမံၤယီၤနၤ ရံးလီၤမၤကျဲကပၤန့ၣ် မၤလီၤ, ယမ့ၢ်မၤနာ်က့န့ၣ် မတၤတဂၤတဲအါယကဘူးလဲၣ်ဟု, ပှၤသံၣ်ဖိလၢမုၢ်ခံမုၢ်နၤဟးသီၣ်ဝ့လ့ဝါလၢသီၣ်ထုးသီၣ်ထီအီသံးမၤမး, ယတဲလဲၤအီလၢသဝီဃၣ်ဃၢၤမ့ၢ်ယံၤန့ၣ်ဒီး, တလဲၤအီ, မၤဖဲသဝီပူၤန့ၣ် ဘျးဝဲယၤဒီးယၤန့ၣ်, ဘၣ်လီၤသုကတဲအါန့ၣ် ပှၤဒီးသဝီသးပှၢ်တဲအီၤဒီးဒိၣ်ဖုနၤ, ဝံသးစူၤကလီၤ, ဒီးမ့ၢ်မၤဒီးမၤပှၤဖဲအကြၢးအကြၢးဒီး နတၢ်န့ၣ်မဲာ်သးကဲဒီး ထီနီၣ်အုၣ်လၢာ်ဒီး, ဖးပျဲၢ်ပိာ်ဂံၢ်တၢ်ဒီးဟဲကီညါ ကြီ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  အ့ဟ့နၤ နတၢ်တဲအသံတဝီသးပှၢ်, ကဘၣ်ဘှီနၤဟီဒိၣ်ဖု, နသးလီနသံမ့ၢ်နသးလီနမူလဲၣ်. နဒ် တဝီသးပှၢ်န့ၣ် ပျံၤမးတစဲးနၤဧၢ, တဝီသးပှၢ်န့ၣ် ဂုၤလီၤမးလီၤဟံးနၤ, သရၣ်မၤဘူးဘၣ်နၤဧၢ, မၤဟဲဘၣ်တူဒုမၤဘူးဘၣ်နၤ, တဝီသးပှၢ်ဒီးပှၤကနီၤအံၤလီၤ. နဒ် လီၤဆီလၢဖးခိၣ်ဝံၤနီၤ, ပှၤတတဲဝဲဖးခိၣ်ဝံၤကွၢ်ဝဲအပှၤ, အ့ဟ့, သရၣ်တဂၤအံၤဒုး တဲလၢဒိၣ်န့ၢ်ယၤဒုး တဒိၣ်ထဲန့ၣ်ညါဒီး ဆံးန့ၢ်ယၤတစဲးဒီး ဖးခိၣ်ဝံၤကွၢ်လီၤပျံၤဘၣ်နၤဧၢ. တဘျီဒီးဖးခိၣ်ဝံၤကွၢ်ဖျါဖါတံၢ်, အိ နၤတဂၤနမ့ၢ်ပျံၤနဒူကၢၤဒီးနအ့န့ၢ်တံၢ်ဒီး, ဖဲလဲၣ်ဖိတၢ်ဖိဒံဖိသၣ်, နတဲတၢ်ဒီးယၤန့ၣ် နတဲဖးဘူးညါနၤ, နသးလီနမဲာ်တံၢ်တၢ်နၤ, ဒီးဖးခိၣ်ဝံၤတဲအီၤဒီးတံၢ်, နခံခိၣ်သးမ့ၢ်ပာ်လီၤသးလၢကဲလၢာ်ကလ့ဒီး နဘှီညီတပဲာ်သုနၤ. ဖးပျဲၢ်ပိာ်အၢဒီး ပှၤဖးပျဲၢ်စံးဒီးလၢဟီၣ်ကလီၤဆိ, ပှၤတပံးဒီးစုခိၣ်သးကထီဝဲစီၤခိၣ်ဝံၤန့ၣ်, ကထီစီၤခိၣ်ဝံၤန့ၣ်, တၢ်တဲဝဲစီၤခိၣ်ဝံၤပညိၣ်ကီးသးလၢကဲန့ၣ် ဖးပျဲၢ်ထီမးမးတကံတၢၢ်ဖဲန့ၣ်, အဝဲတကွံထူၣ်ဖဲန့ၣ်တိၢ်န့ၣ်ထး, တကွံထူၣ်ကးတူာ်ဖြီယၤ ဖးပျဲၢ်နံၤန့ၣ်ယါ, ဝဲဖိဒိၣ်, နၤအံၤနစီၤပျ့က့ၤနၤ, အါ, စီၤပျ့ဝဲသ့ဖါတံၢ်, ဝဲတၢ်တဲဝဲစီၤခိၣ်ဝံၤတပျံၤအီၤဘၣ်နၤဧၢ, ဘၣ်မနုၤအဃိလဲၣ် တၢ်လၢစီၤခိၣ်ဝံၤန့ၣ် မ့မ့ၢ်လၢတဲပြဲၢ်ပီတဃာ်ဒီး ဘၣ်သ့ၣ်သ့ၣ်ကကၠီဝဲနၤဧၢ, အဝဲကွၢ်ဝဲဖါတံၢ်တဂၤဒီး ကွၢ်ဝဲဒ်မ့ၢ်ထိဝဲဘူးလီၤဒံးဧါ, အဃိန့ၣ်ဒီးတပျံၤဘၣ်, တဲအီၤဒီးဖါတံၢ်ဧၢ နထိတၢ်မ့ၢ်သ့ဒီးဟဲထိသ့, ပှၤဖါတံၢ်တၢ်န့ၣ် ထိညါစီၤခိၣ်ဝံၤန့ၣ်လၢ ပှၤဒူဖိတဝီဖိန့ၣ် ပှၤဟဲကွၢ်ညါတဂၤတဂၤ ဖါတံၢ်တဂၤဒီးမၤလီၤလံ မၤဒီးကမၤသံဒီးပှၤညီလီၤ, ပှၤပျံၤဒီးပှၤတဲ, ပှၤတဲဟူတဘူၣ်န့ၣ် နကွၢ်လၢအဟၢနၤ, မ့ၢ်လၢစီၤပိာ်ယီၤမုၢ်တတဲပိာ်တဲအါဘၣ်, စီၤပိာ်ယီၤမုၢ်ကွၢ်တၢ်လၢအဟၢဃဲ, ကွၢ်ဒ်အဖါတံၢ်တဂၤအံၤ, ဝဲတဘျီန့ၣ် ပှၤဖးပျဲၢ်န့ၣ် ခးပာ်ထိတၢ်အံၤညါမး, အဝဲလူၤထိညါမးစီၤခိၣ်ဝံၤန့ၣ် ဖူဖးဖူဖး ပှၤစီၤခိၣ်ဝံၤန့ၣ် တၢ်တဲဝဲဘျံးယိဆ့ယိနီၤယိစ့ယိလီၤနၤဧၢ, ဖးပျဲၢ်လဲၤညါဆွဲ, ဆွဲ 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 ဆွဲ, ဝဲဖးပျဲၢ်တပျ့ၤဒီးတပျ့ၤ တပျ့ၤတပျ့ၤတဘျီဖိန့ၣ်, ဝဲ, လၢနတဂၤကသံၣ်ထီၣ်လံနၤဧၢ, ကသံၣ်ထီၣ်လံန့ၣ်, မ့ၢ်ဟံၣ်ထူၣ်ဖဲန့ၣ်, ပှၤဖးပျဲၢ်ထိညါထိထးထိထးဝ့ၢ်, တပျ့ၤညါမးဒၢးကပၤဖဲန့ၣ် မ့ၢ်သ့ၣ်အိၣ်ဖဲန့ၣ် ခံခိၣ်သီခိၣ်န့ၣ် ပှၤဖးပျဲၢ်ပျၢ်ဒ်န့ၣ်, ဝ့ၢ်, သ့ၣ်လီၤကအိၣ်အံၤလီၤ, တပျ့ၤဒီးတပျ့ၤတပျ့ၤန့ၣ် ပှၤစီၤခိၣ်ဝံၤဒီးထိဝဲဖါတံၢ်တဂၤန့ၣ် ထိတဘၣ်နီတမံၤဘၣ်နၤဧၢ, ပှၤထိဖါတံၢ်တဂၤန့ၣ် ဒုးဖါတံၢ်ကးဃဲဘၣ်, ဖါတံၢ်တံၤတဲာ်စဲးန့ၣ် ထိဝဲမ့ၢ်ဘၣ်ဒီးတၢ်တဲဝဲ ကတူၢ်ဝဲဃဲက့ၤလီၤ, ဝဲလူၤထိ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 တဘျီဖိန့ၣ်, တၢ်သီၣ်ဝ့လ့သီၣ်ဝါလၢသ့ၣ်သ့ၣ်န့ၣ် ကိးပသူလီၤပတီၢ်သီန့ၣ်, တၢ်တဲဝဲတဘျီဖိန့ၣ် လၢတၢ်ကပၤထံးဖဲန့ၣ်, လၢပှၤအါဂၤပှၤကွၢ်တၢ်ကျါန့ၣ် လၢတၢ်ကပၤထံးတကဲန့ၣ် တၢ်ကလုၢ်သီၣ်လံ, ကဲတကးဖုပှၤ, ပှဲၤန့ၣ်ဘၣ်လံ, ပှဲၤန့ၣ်ဘၣ်လံ, ပှၤဖုမၤဆၢဖုဒီး, တဘျီဖိန့ၣ် ပှၤကွၢ်ဃီၤတၢ်ကပၤန့ၣ်အီၤ, နပၢၢ်ထီၣ်လၢဖုသီ, အဝဲပၢၢ်ထီၣ်လၢသီခါပှၢ်တပၤနၤ, မ့ၢ်သီခါပှၢ်တပၤန့ၣ် တဲဝဲအတၢ်ညါဒ်ပှၢ်ဒ်တပှၢ်ထဲန့ၣ်ညါဘၣ်နီၤ, ကဘၣ်တခွ့ၣ်တခွီၣ်ဒီး အဝဲဒၣ်တဝီသးပှၢ်ဒီး အဝဲဒိးဖုဖးတဲကဲးဖဲန့ၣ်ယလီၤ, နီၤတခွ့ၣ်တခွီၣ်လီၤ, ဘၣ် 50 ဖဲန့ၣ် 40 ဘျဲၣ် 50 န့ၣ်, ဝဲတဘျီန့ၣ်ဒီး တပၢၢ်ထီၣ်ပှၤတဝီဖိဖဲန့ၣ်တဂၤဒီးက့ၤ, ဘၣ်ထီၣ်ပှၤတဝီဖိတဂၤန့ၣ် ဟးဃုဝဲဒီးကထံၣ်ဝဲဒ်န့ၣ်သ့, ဝဲတဘျီန့ၣ် ပာ်တၢ်ပိာ်ခွါန့ၣ် ကဘၣ် 19 နံၣ်နံၣ် 20 ဖဲန့ၣ်, တၢ်အိၣ်အကပၤန့ၣ် အိၣ်ဒၣ်ပၢ်တဂၤ, အတၢ်လဲၤကိးတၢ် တဲအီၤ ဖုသီခါ, အဝဲတဖျဲၣ်ဒီးအဝဲကစၢ်, ပှၤတဂၤအံၤလီၤ ပှၤမၤပှၤအူပှၤလိၣ်ပှၤကၠီန့ၣ်, မ့မ့ၢ်လၢပှၤအိၣ်ပတုာ်မးတဂၤတဂၤ ပှၤကွၢ်ထံဝဲဒၣ်သီခါပှၢ်တပၤန့ၣ် ပှၤကွၢ်ထံသီခါတပၤန့ၣ်, တဘျီန့ၣ်သရၣ်တဂၤန့ၣ် ပတုာ်ရီၣ်ယၤ, အိၣ်သရၣ်ဖးတဲကဲးန့ၣ် ပလၢာ်ဝဲယလီၤနၤဧၢ, သီခါတပၤအံၤဒုးအိၣ်ဒီးတၢ်အူတၢ်ပီတၢ်ဂ့ၤတၢ်ဝါန့ၣ်, ဖးပလဲၤဝဲယၤဒုးနုၤ, ဟဲ, သီခါ, နၤန့ၣ်နလီၢ်တအိၣ်နကျဲတအိၣ်ဖဲဘၣ်, နတၢ်လဲၤကျဲအိၣ်န့ၣ် လဲၤကီးမ့ၢ်ကံ, ဟဲမၤဘူးမၤတ့ၢ်ယၤဖဲတဂ့ၤ, ခဲကဒီးယကဘှီဘၣ်ဖုတနၤ သီခါတပၤန့ၣ် တၢ်တဲအီၤကဲတကးဖုပှၤ, တၢ်လၢတၢ်အၢတၢ်သီဒ်န့ၣ်, ပှၤမၤသ့ပှၤမၤညီကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်, ပှၤမၤတၢ်အၢတၢ်သီဝံၤန့ၣ်, လၢခံန့ၣ် ပှၤမ့ၢ်က့ၤန့ၢ်ဘၣ်က့ၤအဘူးအလဲ, ပှၤမ့ၢ်က့ၤတူၢ်ဘၣ်က့ၤန့ၣ်, ပှၤကိးပသူလီၤပတီၤ, ပှၤပှဲၤဒီးမဲာ်ထံမဲာ်နိ, ပှၤပှဲၤဒီးတၢ်ဟီၣ်တၢ်ယၢၤ, နဲနတပျံၤယၤ, ခဲကဲဒ်တစဲးခံလၢနဂီၢ်ဘၣ်, ပီၢ်ယၢ်လီၤက့ၤနသး ဖးပျဲၢ်ပှံၢ်တၢ်ယံာ်လီၤ, တၢ်ဝဲတၢ်မ့ၢ်သးဘၣ်ဒီးသီခါလီၤဒုး ကစၢ်ကပာ်လုၢ်ပာ်ကဲဝဲတကဲးယံာ်, သ့ၣ်ညါဝဲ ကသ့ၣ်ညါသးဘူၣ်သီခါယၤသ့, ပှၤဘျီန့ၣ် သီခါတပၤန့ၣ်ကဲအီၤ, တၢ်တဲအီၤကဲတကးဖုပှၤဧၢ, ပီၢ်ယၢ်လီၤက့ၤနသး, မ့ၢ်ဘၣ်ဃးလၢတၢ်အၢတၢ်သီလၢအိၣ်လၢနပူၤန့ၣ်, သးကမၤစၢၤနၤ သးကမၤဟးဒီးန့ၢ်နၤနီၤ. ဝါဒီးသီခါတပၤန့ၣ် တၢ်ဟီတရၣ်တၢ်တဲအီၤလၢတၢ်ဂ့ၤတၢ်ဝါန့ၣ် ဖါပျဲၢ်က့ၤဆ့ၣ်နီၤဖဲအဒၢးခီၣ်ထံးဖဲန့ၣ် ထးအ့ၣ်လီၤခံဖဲန့ၣ် ကရူၢ် ဟူဒီးမိၢ်ကွ့လး ဖါပျဲၢ်အီဒီးမိၢ်ကွ့လးဃဲ ဃဲဃဲနၤ. သီခါတပၤန့ၣ် ဟဲတုၤလၢအကပၤန့ၣ် သီခါတပၤန့ၣ် တဲကဲတကးဖုဝါဧၢနီၤ နမၤတ့ၢ်တၢ်အၢတၢ်သီဒုး သးနၢ်ဟူလၢနဂ့ၢ်နကျိၤဒုး အါတလၢနးတလၢလံ နမၤသံဘၣ်ဒီးပှၤကူပှၤကညီန့ၣ် ဖဲန့ၣ်နမၤတၢ်အၢတၢ်သီခါဒုးန့ၣ်နီၤ ပှၤသူၣ်ခုသးခု နသူၣ်ခုသးခု နသူၣ်ဖှံသးညီလီၤ. အဃိန့ၣ်ဒီးတုၤလၢနမ့ၢ်က့ၤတူၢ်ဘၣ်က့ၤအဘူးအလဲတဘျီန့ၣ် နကပှဲၤဒီးတၢ်ဟီၣ်တၢ်ယၢၤ နသံတသံမူတမူဘၣ် ကနၣ်တၢ်မး အဃိန့ၣ်ဒီးပတုာ်မၤက့ၤအီၤ. မ့မ့ၢ်လၢနပှၤန့ၣ် ပှၤသရၣ်ဖးတဲကဲန့ၣ် ကနၣ်ဝဲယံာ်ဒီးယံာ်လီၤဒီး ကနၣ်ဝဲဒီးကဲတၢ်တီဖဲလဲၣ်နၤသီခါပှၤ နဒ်ဒ်အီၤ နတဲလဲၣ်လိၤ ဝဲတဘျီန့ၣ် ဖါပျဲၢ်ယၤတၢ်ဝဲအစုန့ၣ် ဝဲကမၤကထိလီၤဝဲသီခါဖဲန့ၣ်တပၤန့ၣ် သီခါတပၤန့ၣ် တၢ်တဲဝဲဂုၤလီၤလီၤခံတစဲးန့ၣ် ပှၤဖါပျဲၢ်ထးအၢန့ၣ်န့ၣ် ဘၣ်မး အဝဲသ့ၣ်ခိၣ်လၢာ်ဖဲန့ၣ်တလၢာ်န့ၣ် ကးပြးယၤ သီခါပှၤတပၤန့ၣ်ကွၢ်ဝဲ ပှၤတဂၤအံၤ ဖးန့ၣ်ဒီး ဝဲတဘျီန့ၣ် သီခါပှၤဒုးပျံၤဒုးတပျံၤအီၤဘၣ် သီခါပှၤတဲအီၤ ကဲတကးဖုပှၤဧၢ သးဒုးသးဟ့ၣ်ပလီၢ်နၤဒီး သးတဲပလီၢ်နၤလီၤ. တမ့ၢ်လၢသးဟဲမၢန့ၢ်ဆူၣ်နၤဘၣ်. တၢ်မ့ၢ်သးဒုးသးဒုးသးအဲၣ်ဒိးလၢနပတုာ်မၤက့ၤတၢ်တရၢအံၤ ဒုးနကမၤဆူးမၤဆါဒီးသးဒုးတမ့ၢ်တၢ်လၢအညီဘၣ်. တဲကတီၢ်န့ၣ် တၢ်တဲဝဲဖါပျဲၢ်က့ၤဒီးလၢဒီးဘိကြီကြီကြီ အ့ဟ့နၤ နကတဘၢဘၣ်ညါနၤ ထီၣ်ဒီးဝဲဃဲၤဖဲန့ၣ်တဘ့ၣ်လဲၤဂီၤ အုဒီးဝဲဃဲၤဝံၤန့ၣ် သရၣ်ဖးတဲကဲကအံၤလီၤလၢဟီၣ်ခိၣ်လီၤကၠီ ဝဲလူၤကျီပှၤညီလံနၤဧၢ, လူၤကျီပှၤတဝီဖိဖဲန့ၣ် ပှၤတဝီဖိတၢ်အၢန့ၣ် နကွၢ်ဘူးဝဲလဲၣ်, တနီၤနီၤဒုးကအံၤတနံၤလီၤလူၤဆ့လီၤသီလဲၣ်ကၠီ, ပှၤပျံၤအီၤနၤ, ဝဲသီခါတပှၢ်န့ၣ် အတၢ်တဲတဲတန့ၢ်ဘၣ်နၤ, စီၤပိာ်ယွၤမုၣ်ဖးခူၣ်ဝံၤဒိၣ်လၢအဟၢနၤတၢ်ကွၢ်ဝဲအီၤနၤ တပျ့ၤ တပျ့ၤတပျ့ၤတဘျီဝဲန့ၣ် တၢ်တဲဝဲပှၤ ဘၣ်ဒီးသီခါတပၤဒုးတဲလၢတၢ်ဂ့ၤတၢ်ဝါတဲဒုးတဲတဲတန့ၢ်ယဲဘၣ်နီၤ, တဘျီန့ၣ် ဝဲဖါပျဲၢ်ဟဲကီးဘူးထီၣ်ဘူးထီၣ်ကျီယဲမး သီခါပှၤတပၤန့ၣ်ထီၣ် သီခါပှၤတပၤန့ၣ် တၢ်ဘီညၣ်ဘၣ်ဖဲန့ၣ်တက့ၢ်, ဖျိးလီၢ်ခံဖဲန့ၣ်ခံကဒါသၢကဒါနၤ, ဝဲဖါပျဲၢ်ကသါညါ တဘျီညါဒုးနဒွးဘၣ်ဟု, တဲပီကတၢၢ်ဒီး သီခါပှၤတပၤန့ၣ်ဂၢၢ်ဒီးလံ, ပှၤဒုးတပှၤဒံးဘၣ်, သီခါလီၤ, သီခါတပၤန့ၣ်ဂၢၢ်ဒီးဝံၤလီၤန့ၣ် ဖါပျဲၢ်တပျံၤလီၤသးန့ၣ်ပှၤဃဲဃဲဃဲနၤ, ဘၣ်ဒီးပှၤတဂၤဒုးတဲလၢကပုာ်လုာ်ကုာ်တန့ၢ်ဘၣ် သီခါတပၤန့ၣ် ထးအုးထီၣ်ဝဲဒၣ်တၢ်ဂီၤဖိလၢအထၢၣ်ပူၤတဒုနၤ, ထးအုးထီၣ်ဝဲလၢကျီၢ်ဂီၤနၤ, ထးအုးထီၣ်ဝံၤန့ၣ် ရိထီၣ်ဝဲတၢ်အူတၢ်ပီနံၤနူၤနံၤနူၤနံၤနူၤတဘျီဖိန့ၣ်, ကွံာ်လီၤဝဲတၢ်မဲာ်ညါန့ၣ် ပာ်အၢထီၣ်လၢကျီၢ်ဖးဒိၣ်တဒု, တဲဝဲကျီၢ်တဒုန့ၣ် ဘီဃၢက့ၤလီၤ, ဝ့ၢ်, ဝဲဒူဖိတဘီဖိကွၢ်န့ၣ်န့ၣ်, ဘၣ်ဒီးတဘျီညါဒုး မ့ၢ်နၤဒုးနကဘၣ်ဘျါတခီ, နတိလၢသီခါပှၤတပၤမး နတယၤကဘၣ်, မ့တမ့ၢ်ဘၣ်လၢသရူးသရၣ်လၢညါနမၤဒုးနၤဒုး နတပျံၤတၢ်ဒဲးတိၢ်ဒဲးဘၣ်ဘၣ်ဒီးနကဘၣ်ဒီးဟီ တဘျီန့ၣ် သီခါပှၤတပၤန့ၣ် တဲအီၤကဲ, ဖါကျီၢ်, နလဲၤဘျၢဝဲပှၤတဂၤန့ၣ်တုၤလၢအလီၤဘှံးမၤသံအီၤတဂ့ၤ, လဲၤမၤသိၣ်လဲၤသီတကးဖုပှၤတဂၤန့ၣ်တဒံး, ကျီၢ်ဒ်န့ၣ်ဟဲဝဲညါကရူၢ်ဖး, မ့မ့ၢ်လၢဖါ အဝဲ ဖါတဲကဲန့ၣ်သ့ကွၢ်ဒီးဟု အီ လၢအံၤ ဒၣ်ဝဲ အဝဲမးကပၢၤကလီၤ, ဖါပျဲၢ်ကၠီလီၤညါဃဲၤဖဲသ့ၣ်ခိၣ်ကၠီခိၣ်န့ၣ် ဆီ ဖါပျဲၢ်ဘ့ၣ်လီၤဆ့ကၤန့ၣ်, ဝ့ၢ် ဘ့ၣ်လီၤဆ့ကၤန့ၣ်န့ၣ် မ့ၢ်ချၢဃံလိာ်န့ၣ် မ့ၢ်အိၣ်ဒီးတၢ်ဂီၤဖိဂီၤ မတၤဂီၤသ့ၣ်ညါဘၣ်, ဝ့ၢ်ကိာ်ဘိလီၤဒုးပှဲၤထါအံၤလီၤ, ကွ့လ့ဒီဂၤဒီး ဖါပျဲၢ်ကနိဝဲဒီးဖုသီခါ, သီခါတပၤန့ၣ်အကျီၢ်န့ၣ် ကနိဒီးကနိ, ကနိ ကနိ ကနိန့ၣ် ပှၤတၢ်ဒဲးဝဲပှၤကွၢ်န့ၣ် ပှၤဖုမၤဆၢဖုနၤ ပှၤကျီၢ်တဒုန့ၣ် ဘျၢၣ်န့ၣ် တၢ်ဒဲးဝဲပှၤဘျၢၣ်ဘၣ်ဝဲဖဲန့ၣ်သ့ၣ်သ့ၣ်ကၤဝးဝးကၤယံၤလီၤ. တၢ်မ့ၢ်သးကျီၢ်တဒုန့ၣ် ဘျၢၣ်ဝဲဖါတဲကဲန့ၣ် ဘျၢၣ်ဖဲလဲၣ်ဘျၢၣ်ဘျၢၣ်နၤန့ၣ် ဖါတဲကဲဒုးဘၣ်နီတမံၤလိာ်ယၤ, ဝ့ၢ် ဖါတဲကဲဒုးတၢ်နံၤတိနံၤတဲာ်သူၣ်ခုသးခုန့ၣ် တပျ့ၤ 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 တပျ့ၤမ့ၢ်တဲလၢဖုန့ၣ် ပှၤဆဲးခူၣ်ဝဲဖဲန့ၣ်ထီၣ်ဘးဒီနၣ်ရံၣ် တုၤလၢမုၢ်ဟဲထီၣ်မုၢ်ဘူးထူၣ်ထီၣ်နၤ, လီၤဘှံးလိာ်, ပှၤလၢတဘျီန့ၣ် သီခါတပၤန့ၣ်ကွၢ်ဝဲ ပှၤတဂၤဒုးတမ့ၢ်ပှၤကလီကလးမုၢ် တကးဖုပှၤတဂၤအံၤ ဝ့ၢ်ပှၤဖးဃးဃ့ဒီး အကျီၢ်ဒုးလီၤဘှံးလံ. မ့မ့ၢ်လၢဖါဆဲး အဝဲဖါကဲ ဖါတဲကဲန့ၣ် ပှၤ အုဒီးသီခါတပၤန့ၣ် အကျီၢ်တဘျီဖိန့ၣ် ဘီမးဝဲအခိၣ်သးဃံဆံးဆူနံၤနူဝဲတဘျီဖိန့ၣ် ဘီဝဲဒီးကးပြးယၤ တုၤလၢတၢ်ကၤဒ်န့ၣ် တၢ်ပိာ်ထီၣ်မးထီၣ် ဟဲက့ၤလီၤတဲာ်လၢ သီခါတပၤန့ၣ် စုညါသးလီၤကျဲတဲာ်တဲာ် ပှၤထီၣ်တဲာ်ခံန့ၣ်ခံ သီခါတပၤန့ၣ် အဝဲဖုမၤဆၢပၢနၤ အ့ သးတၢ်အူတၢ်ပီတၢ်တရၢထဲန့ၣ်ဆူၣ်လဲၤလဲၤဒီး ဝ့ၢ်ပှၤတဂၤမၤကၤယၤလီၤ. တဘျီဖိန့ၣ် ဖါပျဲၢ်ဟဲညါလၢ တအိၣ်လၢယၤဟၢ, ပျၢ်လီၤကဒီးတထံၣ်နၤ, ဂဲၤတဘျဲဒံးဒီး ကသံၣ်ထီၣ်ဘၣ်ဖၢတလံ, ကဲ ပျၢ်လီၤတထံၣ်နၤ. တဘျီန့ၣ်သီခါပှၢ် သီခါတပၢ်န့ၣ်ဒုး တၢ်ဂ့ၤတၢ်ဝါဒုးအိၣ်ဒံးဧါ, နကမၤမနုၤလီၤ. တဘျီန့ၣ်န့ၣ် ဖါပျဲၢ်န့ၣ် ပျၢ်လီၤလၢပနၢ်နၤ, ပျၢ်လီၤပနၢ် ပှၤဆဲးခူၣ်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 ဝဲဖဲန့ၣ်, တၢ်တဲဝဲတဲတသ့လၢၤဘၣ်. ဖါတဲကဲတဂၤန့ၣ် မ့ၢ်ပှၤကညီဖဲန့ၣ် လဲၤန့ၢ်တၢ်အူတၢ်ပီဖဲလဲၣ်ဒုးသ့ၣ်ညါဘၣ်နၤ, မ့ၢ်သရူးသရၣ်လၢမတၤလဲၣ်သ့ၣ်ညါယံၤဘၣ်. ပှၤပျၢ်လီၤတၢ်ဖိတၢ်လံၤန့ၣ် တခါဝံၤတခါ တခါဝံၤတခါ ပှၤပျၢ်လီၤတုၤလၢဘီၣ်သိၣ်တၢ်ကဝဲၤ ပှၤဆၣ်ဖိကီၢ်ဖိပှဲၤကလုာ်လၢနၤ, မ့ၢ်တၢ်အူတၢ်ပီမ့ၢ်ပှၤပျၢ်လီၤဂုၤအထိၣ်အလံၤအသ့ၣ်ညါဘၣ်. တုၤလၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤ, အသီခါပှၢ်တဘျီညါဒုး သီခါတပၢ်န့ၣ်တဘျီညါဒုး ကယဲၢ်မ့ၢ်တၢ်ဂ့ၤတၢ်ဝါလၢအိၣ်ဒီးန့ၣ် ပျၢ်လီၤဝဲလၢ ဖါပျဲၢ်နံၤန့ၣ်ညါ ဟဲ သီခါ လဲၤလံဧါဟၢ, တဘျီန့ၣ်န့ၣ် ဖါပျဲၢ်ဟဲကီးညါတုၤ မၤဒၢၣ်ဝဲသီခါတပၢ်န့ၣ်လံ, မၤဒၢၣ်ဒီးမၤဒၢၣ် ပှၤတၢ်တဲဝဲသီခါတပၢ်န့ၣ်ဒုး တမၤဆၢအီၤဘၣ်. မၤဒၢၣ်ဝဲသီခါတပၢ်န့ၣ် တၢ်တဲဝဲသီခါတပၢ်န့ၣ် တသွံၣ်လီၤပှီၤယုၢ်တနီၤတတိာ်ဘၣ် ကသံၣ်ပံကသံၣ်ကျၢၤဝဲ, မ့ၢ်သးဒုးအဝဲတမၤဆၢက့ၤပှၤညီဘၣ်. ပျၢ်လီၤလၢတၢ်ဂီၤဖိတရၢန့ၣ် တၢ်မၤဝဲတနၢၤလီၤဒုး ပကတဲလၢသီခါတပၢ်ဒုးသ့ၣ်ညါဝဲလၢပှၤဒုးတမ့ၢ်ပှၤကလီကလီဘၣ်နထံၣ်ဧါ. တဘျီန့ၣ်တဝီသးပှၢ်န့ၣ် ကွၢ်တၢ်ကွၢ်တၢ် ဟ့ၣ်ကျဲ ဝ့ၢ်ဖိဒိၣ်, ဖျဲၣ်သရၣ်ဖးဒိၣ် ဖးခိၣ်ဝံၤ, ဒီးစီၤဖိယဲၢ်မုၢ်, ဖျဲၣ်ဖိဒိၣ်, နသုဟ့ၣ်သးပ့ၤနီၣ်လၢနသုခံဂၤဒီးကွၢ်တၢ် ဖျဲၣ်နလဲၤမၤစၢၤဝဲသီခါတပၢ်န့ၣ် တၢ်န့ၣ်ဒုး နမၤသီခါတပၢ်န့ၣ်မၤတပ့ၤဘၣ်. စီၤခိၣ်ဝံၤတဲအီၤ ပှၤကၠီဧၢ, ပှၤတဂၤန့ၣ်ဒုး ပှၤသးပျံၤယုာ်နၤဧၢ ပှၤတဂၤန့ၣ် ဝ့ၢ်သးထိဘၣ်တကးဝဲအဃဲ ပှၤတဂၤဒုးဘၣ်လၢနၤလီၤကဲ ကၠီကဝံၤန့ၣ်, ဒီးကၠီနတဲကၠီနထၢအီၤ, တလိၣ်ထၢဘၣ်, ပျဲၢ်ပှ့ၤဒ့ လဲၤလဲၤလဲၤ, လိၣ်မၤထၢမၤမီၢ်ဘၣ်ကၠီဒဲး, ကၠီကကွၢ်ကွၢ်တထံၣ်နၤ, တဘျီဖိန့ၣ် တၢ်တဲဝဲစီၤဖိယဲၢ်မုၢ်ဟဲကီးညါတုၤ စီၤဖိယဲၢ်မုၢ်ကိးကီးဝဲ, ကဲဖါတံၢ်, ပတုာ်က့ၤအီၤ ပဝဲန့ၣ်ဘၣ်လံ. ဝဲလၢန့ၣ်ခံဂၤဒုး ဖုးမၤဆၢဖုးနၤ, အဝဲသီခါတပၢ်န့ၣ်ဒီးစီၤ အဝဲဖါတဲကဲးန့ၣ်, ဖါတဲကဲးပတုာ်လီၤယၤ, တမၤဒၢးသီခါတပၢ်န့ၣ်, ကွၢ်လီၤဝဲထံၣ်လၢ ပှၤဖိသၣ်ဃဲၤတိဘျဲၣ်နၤဟု, ဖါပျဲၢ်ကွၢ်လီၤနံၤညါမးခါ ပှၤတၢ်နံၤန့ၣ် အီခိၣ်အီခးလီၤ, ဖါပျဲၢ်ကွၢ်လီၤဟု, ဝ့ၢ်, ဖါဃဲၤသံ ဟဲမၤစိာ်ယၤတက့ၢ် ခဲကီးကီးတံၢ်ဘၣ်ဖုးနၤ နမဲာ်သီနါသီ နကဲဝဲတဝီဖျဲၣ်ဟါ, ထွဲမ့ၢ်ကံ, ဝဲဝဲကမၤဒၢးသီခါန့ၣ်, စီၤဖိယဲၢ်မုၢ်တဲအီၤ ကဲ, ဖါတံၢ်, ပဝဲန့ၣ်ဘၣ်လံ, ယတဲနၤလၢအမုာ်ဒုးယတဲနၤလီၤ, တုၤလၢယမ့ၢ်တဲနၤလၢအကိၢ်တဘျီန့ၣ်န့ၣ် တဘၣ်တဲလၢယသူတၢ်စုဆူၣ်ခီၣ်တကးတဂ့ၤနီၤ, ဖါပျဲၢ်ကွၢ်လီၤ တၢ်ဖိသၣ်တကး, ပှၤထီၣ်ဖျိးဝဲသီခါဖဲန့ၣ် ပၢ်န့ၣ်ဟဲကီးညါဒုး ဒုး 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 ခးပာ်အုးဒီးခီၣ်ဒ့လၢဘၣ်ဘၣ်န့ၣ် ခးချံၣ်ဒၣ်ဝဲဖဲန့ၣ် တဆံတလဲၤမးန့ၣ်, ဖါပျဲၢ်ယၤဒီးခီၣ်လဲၤယါမး, ကထူဝဲတီတီခဲန့ၣ် စီၤဖိယဲၢ်မုၢ်န့ၣ် ဒွးဝဲကထူဝဲတထံၣ်လၢရံနၤ, လၢထူဝဲတထံၣ်န့ၣ်, တၢ်တဲဝဲခီၣ်ဒ့န့ၣ်သီၣ်ယါမး ချါ, ဟု, ဖါပျဲၢ်ကတၢၢ်လံ, ကွၢ်လီၤခီၣ်ဒ့န့ၣ် တၢ်တဲဝဲတၢ်က့ၤမးတကဲနၤ ခီၣ်လီၤဃံနၤတၢ်တဘှံးမးနၤဧၢ ထူစီၤဖိယဲၢ်မုၢ် စီၤဖိယဲၢ်မုၢ်ကဃဲလိာ်ယၤ, သီခါတပၢ်န့ၣ်, အဝဲကွၢ်ဃီၤဝဲစီၤဖိယဲၢ်မုၢ်န့ၣ် ဝ့ၢ်, ဖုးမၤဆၢဖုးဒီး, ဝ့ၢ်ပှၤတဂၤပှၤမုၢ်ဆ့ၣ်မုၢ်ဂီၤ ပှၤတၢ်အူတၢ်ပီပှၤကၠိပှၤကမီၤတအိၣ်ဒီး ဝ့ၢ်ဒီးတၢ်ကၠိတၢ်ကမီၤဆူၣ်တၢ်လ့ပှၤထူမးပှၤခးပၢအီၤတဘၣ်ဒီးမံၤဒုး, တဘျီန့ၣ် ဖါတံၢ်ဖါတဲကဲန့ၣ်ကွၢ်ဒီး ဝ့ၢ်ဖိဒိၣ်, နကဲမတၤတဂၤလီၤဟု, ဒီးကထူနၤတဘၣ်နီတမံၤအီၤ ဖးကွံာ်အီၤဒုးအိၣ်လၢတၢ်လီၢ်ခံန့ၣ် တၢ်ကၠီ အိၣ်ဖါတံၢ်, ပှၤတဂၤဒုးပှၤကိးမံၤလၢသရၣ်ဖးဒိၣ်စီၤပိာ်ယဲၢ်မုၢ်လီၤ. တမ့ၢ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤထါမတၤအံၣ်စရ့လးဘၣ်. နၤဒုး နတယၤကဘၣ်ဒီးဟီ နတအိၣ်ဒီးစီၤပိာ်ယဲၢ်မုၢ်န့ၣ်, ပှၤတဲနဖါတံၢ်ယၤန့ၣ် ပှ့ၤတၢ်ဒၣ်အ့ၣ်နၤ, ဖါပျဲၢ်ခးပၢၢ်ထိတ့ၢ်ယီၤတ့ၢ်ကီဒဲမဲာ်ဒဲထၢဝဲစီၤပိာ်ယဲၢ်မုၢ်လၢ စီၤပိာ်ယဲၢ်မုၢ်န့ၣ်ဆူၣ်တဘိမးတလီၤထဲန့ၣ်, စီၤပိာ်ယဲၢ်မုၢ်အိၣ်အ့ၣ်စ့ တဘျီဒီးစီၤပိာ်ယဲၢ်မုၢ်ကွၢ်ဒီးယၤခီယၤခီ, တၢ်တဲအီၤဖါတံၢ်ဧၢ, ပှဲၤန့ၣ်ဘၣ်လံ ပှၤဖိဒံဖိသၣ်တၢ်ဂဲၤလိာ်ကွဲလၢပှၤအါဂၤပှၤမဲာ်ခိၣ်မဲာ်ညါန့ၣ် မၤမဲာ်ဆှးဒီးနသးတဂ့ၤ, ပှဲၤန့ၣ်ဘၣ်လံ. တၢ်အၢတၢ်သီန့ၣ်နမၤတ့ၢ်ဒုးအါတလၢလံ. အအံၤဒီးနမၤတသ့ၣ်ညါတၢ်ဒဲးတိၢ်ဒဲးဘးဘၣ်, နမၤဒၢးနမၤထူတ့ၢ်ယီၤတ့ၢ် နမၤဒၢးမၤထူလၢသီခါ, နတသ့ၣ်ညါတၢ်ဒဲးတိၢ်ဒဲးဘးယၤ, လၢန့ၣ်ပှၤမ့ၢ်ဒၣ်ယွၤထူယွၤဘ့ၣ်နီၤ, ပှၤမ့ၢ်ဒၣ်တၢ်ဂ့ၤတၢ်ဝါကစၢ်ဒီတဂၤညါ, မၤမနုၤဃိလၢနတပာ်ကဲဝဲညီဒီးနမၤဒၢးမၤတဘၢဘၢန့ၣ်လဲၣ်. ပှၤပျဲၢ်ကွၢ်ဃီၤစီၤပိာ်ယဲၢ်မုၢ်မဲာ်ဆှးတၢ်ဟဲလီၤ. ဟဲကီးခးပာ်အုးဒံးစီၤပိာ်ယဲၢ်မုၢ်ဖဲန့ၣ်ဘၣ်, စီၤပိာ်ယဲၢ်မုၢ်ကဃဲဘၣ်. တဘျီန့ၣ်ဒီး ပှၤစီၤပိာ်ယဲၢ်မုၢ်န့ၣ် ပှၤဘၣ်ဒီးပှၤခးပာ်အုးအီၤ ပှၤထူတ့ၢ်ယီၤတ့ၢ်ယီၤထံၣ်အါ ထံၣ်အါလီၤဒီးပှၤဖါပျဲၢ်ကသံၣ်ထီၣ်ယံၤလီၤနၤဧၢ. တဘျီဖိန့ၣ် ဖါပျဲၢ်အလိၤန့ၣ်ကသွံကဖးဒီးလံ. သီခါတပၢ်န့ၣ်ကွၢ်ဃီၤဝဲဃိ, သ့ၣ်ညါဝဲနၤဧၢ, ပှၤဒုးတၢ်ဂ့ၤတၢ်ဝါအိၣ်နၤ, တုၤလၢပှၤခးပုၢ်ထူတံၢ်ယီၤတံၢ်မးအီၤတဘၢၣ်ဘၢၣ်ဒုး, မးခိၣ်ဆူၣ်တဘိမးတလီၤထဲမဲာ်သးတကဲးမးထီၣ်လါဒုး ပှၤဒုးတၢ်ဂ့ၤအိၣ်, သီခါတပၢ်န့ၣ် ဂုၤသးလၢတၢ်ကပၤန့ၣ် ကကွၢ်ဝဲတထံၣ်, ကဆီဒူဒုးအကွၢ်အိၣ်လီၤ, တၢ်လၢပနၢ်မံန့ၣ် အကစၢ်အိၣ်လီၤမးနီၤ, ကဆီဒူန့ၣ်အကွၢ်အိၣ်လီၤဝဲန့ၣ်, အကွၢ်န့ၣ် တကးဖုပှၢ်တဂၤဒုးသးမၤတန့ၢ်ဘၣ်, ပှၤမၤအီၤန့ၣ်ကအိၣ်လီၤ. တၢ်ဘၣ်ဖိန့ၣ် ဝဲလၢနဂၤန့ၣ် ဟဲခးပာ်ဝဲစီၤပိာ်ယီၤမုၣ်န့ၣ် ပှၢ်ထံၣ်အါထံၣ်အါန့ၣ် စီၤပိာ်ယီၤမုၣ်ဒုးမဲာ်ထီၣ်ဂီၤနၤ, စီၤပိာ်ယီၤမုၣ်တဲအီၤ ကဲဖါတံၢ်, ယတဲနၤကတၢၢ်တဘျီလီၤ, နမၤယၤအါတလၢန့ၣ်နီၤ, တဘျီညါဒီးယကဘှီက့ၤနၤနီၤ, ယမ့ၢ်ဘှီက့ၤနၤန့ၣ် တဘၣ်တဲလၢယအၢယသီတဂ့ၤနီၤ. ဝဲဖးပျဲၢ်တဲကတၢၢ်န့ၣ် ခးပာ်ညါမးဖါတံၢ်မ့ၢ်နတဂၤန့ၣ် ဖီဃူန့ၣ်, ဖါတံၢ်ဖါတဲကဲန့ၣ် ဖျီမးလီၢ်ခံဖဲန့ၣ် ခံကဒါသၢကဒါန့ၣ်, ကူဒ်န့ၣ်လီၤမးလၢအသုးနၤ အဖိအမါန့ၣ် အိၣ်လၢဒၢးပူၤန့ၣ် တၢ်ပျံၤတၢ်ဖုးတၢ်နၤ, တၢ်ဘၣ်မီန့ၣ် ဖးပျဲၢ်ဟဲက့ၤကီၢ်ဆူညါ ကျိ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  ဖးအုးဒီးဝဲဃဲးတဘ့ၣ်န့ၣ် ခွါ, ဟဲကီၢ်နၤအံၤ ဟ့ၣ်ဒီးနဖိသၣ်တဂၤအံၤ နကစၢ်လဲၣ်, ဟဲကျီယမါစီၤပိာ်ယီၤမုၣ်န့ၣ် ထူၣ်ထူၣ်ထူၣ်န့ၣ်, ကျီစီၤပိာ်ယီၤမုၣ်န့ၣ် လီၤဆီဒီးပှၤကျီကါဘ့ၣ်ဘၣ် တၢ်တဲဝဲကျီစီၤပိာ်ယီၤမုၣ်န့ၣ် စီၤပိာ်ယီၤမုၣ်ကဃဲလိာ်နၤ, ဝ့ၢ်တဘျီန့ၣ် ဖါတံၢ်တဂၤန့ၣ်ကွၢ်န့ၣ်အံၤ, ဒီးပှၤတဂၤပှၤမတၤလီၤဟု, ဝဲဖးပျဲၢ်ကျီစီၤပိာ်ယီၤမုၣ်န့ၣ် တပျ့ၤဒီးတပျ့ၤတပျ့ၤတပျ့ၤ ပှၤတဘျီန့ၣ် စီၤပိာ်ယီၤမုၣ်နာ်က့န့ၣ် တၢ်ထူတ့ၢ်ခးပာ်အီၤလံနၤဧၢနၤ, စီၤပိာ်ယီၤမုၣ်ပျၢ်ဒီးပျၢ်ပျၢ်ပျၢ် ဝ့ၢ်တၢ်တဲဝဲဖါတံၢ်တဂၤန့ၣ် တဲတသ့လၢၤဘၣ်နၤဧၢ မ့မ့ၢ်လၢအလိၤယီၤဒုးတဘၣ်ဒိဘၣ်, တၢ်မ့ၢ်သးလၢအဒွဲပူၤန့ၣ် စီၤပိာ်ယီၤမုၣ်ပျၢ်အီၤဘၣ်ဒိနၤဧၢ, စီၤပိာ်ယီၤမုၣ်ပျၢ်လၢအဒွဲပူၤလီၤ. စီၤပိာ်ယီၤမုၣ်ထူတ့ၢ်ယီၤတ့ၢ်ခးပုၢ်ထူစှီၤဒဲမဲာ်ဒဲခိၣ်ဒဲနၤ စီၤပိာ်ယီၤမုၣ်ဝံၣ်ဒၣ်နၤကု, ဝ့ၢ် လၢကိာ်ပူၤန့ၣ် လီၤရုၢ်ရုၢ်နၤတဘျုးထံန့ၣ်, တၢ်မ့ၢ်သးမ့မ့ၢ်လၢအလိၤကထီၣ်လုၢ်ထီၣ်လါဒုးထီၣ်လုၢ်ထီၣ်လါဘၣ်, ဖါတံၢ်တဂၤန့ၣ် အ့စ့လီၤ. တၢ်တဲဝဲတၢ်မ့ၢ်သးနဘ့ၣ်ဒုးကပံကကျၢၤထဲလဲၣ်ထဲလဲၣ်ဒုး နဒွဲပူၤဒုးဘၣ်ဒိသ့လီၤ. စီၤပိာ်ယီၤမုၣ်တပျ့ၤဒီးတပျ့ၤတပျ့ၤတပျ့ၤန့ၣ် တဘ့ၣ်အဃိန့ၣ် ဖးပျဲၢ်ဟဲက့ၤရံးနီၤမးလၢဃီဃီဒ်န့ၣ် ဘိ မဲာ်သးနါဒ့ဒုးသွံၣ်လီၤပှဲၤပှဲၤ, အဖိအဖိအမါန့ၣ်ဟဲလီၤညါမးရုၢ်ရုၢ်န့ၣ်, ဝဲအဖိအမါန့ၣ်ဒီးဟီၣ်ဟီၣ်ယၢၤယၢၤန့ၣ်, တဘျီန့ၣ်ဒီး ဝဲဖါတံၢ်တဂၤန့ၣ် ဟူးက့ၤဝဲတကဲဒီး အမါန့ၣ်ဟဲဃီၤညါမး န့ၣ်, ဝဲစီၤပိာ်ယီၤမုၣ်န့ၣ် တၢ်တဲဝဲပှၤထံသးတဘျီ ဝဲန့ၣ်ကသံၣ်န့ၣ်လီၤယၤနီၤ, ဝဲတုၤလၢကသံၣ်လီၤယၤလီၤဒီး မုၢ်ဘၣ်လီၤ မုၢ်ဘူခံလီၤနၤဧၢ, မုၢ်ဘၣ်လီၤမးဆွံဒီး တဘျီန့ၣ် ဝဲတၢ်တဲဝဲစီၤပိာ်ယီၤမုၣ်ဒီး ပကတဲလဲၣ် အကဲဝဲကညီလၢသးဂ့ၤဒုးဂ့ၤလီၤ, တၢ်မ့ၢ်သးဒုး အဝဲတုၤလၢကသံၣ်မ့ၢ်ထီၣ်လီၤဒီး ပကတဲလဲၣ် အဝဲမဲာ်ခံသူရယၤန့ၣ်မးနီၤ, တၢ်မ့ၢ်သးလၢကသံၣ်လီၤယၤလီၤဒီးထံသးန့ၣ်လီၤ, အဝဲဟဲက့ၤကီၢ်န့ၣ် ဝဲအဝဲကမၤဟးဂီၤဝဲဒၣ် ဖါတံၢ်တဂၤန့ၣ် အကသံၣ်နၤဧၢနီၤ, ဖါတံၢ်တဲကဲတဂၤန့ၣ်, ဝဲအဝဲကမၤဟးဂီၤဝဲန့ၣ် အကလဲၤဖီၣ်ဝဲန့ၣ်န့ၣ် အဖိအမါန့ၣ် တၢ်ဘါလီၤဂီၤဝဲစီၤပိာ်ယီၤမုၣ်န့ၣ် တၢ်တဲအီၤဖိဒိၣ်ဧၢ, ဟဲဖီၣ်ဘူးယဝၤလၢတဂ့ၤ, ဝံသးစူၤလီၤ, နမ့ၢ်ဖီၣ်ဘူးယဝၤဒီး ယကမၤသံလီၤက့ၤယသးလီၤ, ဖီၣ်ဘူးတဂ့ၤ, ဖီၣ်ဘူးတဂ့ၤ, ယဝၤအိၣ်တဂၤဒီး, ဝဲအဖိအမါန့ၣ် တၢ်တဲဝဲအတၢ်ပျံၤတပျံၤအီၤနီၤ, ဘၣ်ဆၣ်နာ်က့န့ၣ် အဖိအမါန့ၣ်အဲၣ်လီၤကဲဂီၤန့ၣ် တၢ်လူၤဘၣ်ညီနုၢ်ဝဲအသးနထံၣ်ဧါ တဘျီန့ၣ် စီၤပိာ်ယီၤမုၣ်ကွၢ်, ဒီးအါနၢ်ဘၣ်လၢပှၤဒံၣ်ပှၤဖိအဖိအမါဒီး ကမၤဝဲလၢပှၤဖိပှၤမါမဲာ်ညါဒီး မၤဝဲတဘူးက့ဘၣ်နီၤ, ဒီးစီၤပိာ်ယီၤမုၣ်ဒီးပာ်သးသ့လီၤ. စီၤပိာ်ယီၤမုၣ်ဆိကမိၣ်လၢသးပူၤ ဘၣ်ဒီးဖါတံၢ်တဂၤဒီးတိၢ်သးကန့ၢ်ယၤသ့ ယမၤတဘၢၣ်ဘၢၣ်ညါဒီး တိၢ်သးမ့ၢ်န့ၢ်န့ၢ် မ့ၢ်တန့ၢ်ဘၣ်ဒီး လၢခံဒီးမ့ၢ်ဘၣ်ဘှီဘှီကဒီးမးနီၤ. စီၤပိာ်ယီၤမုၣ်န့ၣ် ဟဲက့ၤလၢတဝီသးပှၢ်ဒီးပှၤဒူဖိတဝီဖိထိၣ်လီၤပံလီၤပျါသး ပှၤက့ၤလီၤမၤဝဲခဲလၢာ်ခဲဆ့န့ၣ် သီခါတပၤန့ၣ်ဒီး အဝဲတမၤဃုာ်ဝဲ အဝဲတကးဖုပှၢ်တဂၤဖးတဲကဲတဂၤဘၣ်, ဟဲက့ၤပျးဝဲစီၤပိာ်ယီၤမုၣ်အခံန့ၣ်, ဝဲဟဲက့ၤတုၤဝံၤန့ၣ် တၢ်တဲဝဲတုၤလၢဒၢးဖဲန့ၣ်န့ၣ် ပှၤထံၣ်ဝဲလၢကစၢ်မုၣ် တၢ်ပှၤပာ်ဒိထီၣ်မ့ၤဒိထီၣ်ထံ ပှၤပာ်တီၣ်ဒီးန့ၢ်အီၤတၢ်ခိၣ်တၢ်နၢ်ဝံၤန့ၣ် သီခါပှၢ်တပၤန့ၣ်အိၣ်ဘှံးအိၣ်သါ သီခါတပၤန့ၣ်အိၣ်ဘှံးအိၣ်သါဝံၤန့ၣ် စီၤပိာ်ယီၤမုၣ်ဒီးဖးခိၣ်ဝံၤန့ၣ် လဲၤအီၣ်မ့ၤအီထံဝံၤဒီးပှၤဟံၣ်ဖိဃီဖိဝံၤန့ၣ် ဟဲက့ၤတဲသကိးဒီးသီခါန့ၣ် ပှၤ သုသ့ၣ်န့ၣ် ပှၤအဲၣ်ဘူၣ်အဲၣ်ဘါဂ့ၤမးနၤဧၢ, တၢ်တဲဝဲပှၤကလီၤလီၤဝဲ သီခါတပၤန့ၣ်ဃဲဃဲဃဲနၤ, ဝံၤဘျီန့ၣ် သီခါတပၤန့ၣ်ကၢ်အီၣ်ဖျဲၣ် တကးဖုပှၢ် နၤဒုး ပှၤကိးမံၤကိးသးနၤဒ်လဲၣ် စီၤပိာ်ယီၤမုၣ်တဲ တၢ်တဲအီၤဒီးသီခါဧၢနၤ, ကစၢ်ဧၢ သးဝဲဒုးပှၤကိးမံၤကိးသးသးလၢစီၤပိာ်ယီၤမုၣ်လီၤ. တၢ်တဲအီၤဒီးတကးဖိ ဒီးနၤတဂၤဟု ဒီးယတပလၢၢ်ဘၣ်လၢနကၠိကိၢ်ကမီၤကိၢ်ဒီးနၤအံၤနဖးရၤညါမုၢ်, ရၤတရၤဒုးသ့ၣ်ညါဘၣ်, တစဲးဖိတမှဲးဖိလီၤ ဖဲန့ၣ်ကစၢ်တဂၤအဂီၢ်န့ၣ်, တဲ တဲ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 သကိးတၢ်န့ၣ် တၢ်တဲဝဲပှၤသီခါတပၢ်ဒုး ပကဒဲယၤလဲၣ် အကစၢ်ဒုးတၢ်ဂ့ၤတၢ်ဝါအိၣ်လီၤ. တၢ်မ့ၢ်သးဒုး ပှၤတုၤလၢအဝဲထံၣ်ဘၣ်ဝဲစီၤပိာ်ယီၤမုၣ်န့ၣ် ပှၤတၢ်လီၤကမၢကမၣ်နၤဧၢ, ဘၣ်မနုၤဃိလဲၣ် စီၤပိာ်ယီၤမုၣ်န့ၣ် တၢ်တဲဝဲပှၤတကဲဝဲပှၤကညီတဂၤလၢ တလၢစုတလၢခီၣ်မၤနၢ်စံးနၢ်ကၠိတမ့ၢ်ဘၣ်, တၢ်ကၠိတၢ်ကမီၤလၢဖးဆူညါ တုၤလၢ ပကတဲလဲၣ် သရၣ်ဖးတဲကဲတဂၤန့ၣ် မၤမးတန့ၢ်ဘၣ်ဒီး တဘျီဒီး မ့မ့ၢ်လၢသရၣ်ဖးတဲကဲတဂၤန့ၣ် ပှၤပှၤကညီပှၤဖးန့ၢ်ယဲၢ် ပှၤဖးန့ၢ် ပှၤပှၤဖံလူၤကူနၤ, တုၤလၢပှၤက့ၤလၢာ်န့ၣ် ပှၤတဘံၣ်ဖိန့ၣ် ကဲထီၣ်လၢအဒၢးဖိန့ၣ် အီလီၤဝဲထံအူထံပီဖဲန့ၣ် တဘံၣ်ဖိန့ၣ် ဝါ ဆိၣ်တံကလံၤဒံးလီၤလီၤနၤ, ဆိၣ်တံကလံၤဒံးလီၤလီၤ ဝံၤဒီးဝဲထၢၣ်ဖဲန့ၣ်တဖျၢၣ် ဒီးဒီတဘ့ၣ်ဒီး ဟဲလံဟဲလံ တဝီသးပှၢ်ဒၢးန့ၣ် မုၢ်ဟါလီၤတုၤန့ၣ် အဖိအမါန့ၣ် ဟီၣ်လဲၤလိာ်တြီန့ၣ် တန့ၢ်ဘၣ်ကျါနၤ, ပှၤဖးဖျဲၣ်ဒုးပှၤဖံလူၤကူနၤ, ဟဲဒီးဟဲ ဟဲဟဲတုၤနၤ, ဟဲတုၤန့ၣ်ကိးဝဲ ဖိဒိၣ်, သုအိၣ်ဒံးဖဲန့ၣ်ဧါ, မ့ၢ်အိၣ်န့ၣ် ဟဲလီၤထံဧါနၤ, ဝဲ တဝီသးပှၢ်ဖးဖုးမးဆၢဖုးဒီး သီခါတပၢ်န့ၣ်ကွၢ်လီၤ, တကးဖုပှၢ်တဂၤမၤလၢဒီနၤဧၢ, ဒီတၢ်အူတၢ်ပီနၤ, ပှၤသီခါတပၢ်န့ၣ် ပလၢာ်ဝဲနၤဧၢ, ဝဲ ပှၤတဂၤအံၤဟဲဒုးတမ့ၢ်လၢဟဲလိာ်ဟဲဃီမးနီၤ, သီခါတပၢ်န့ၣ် ကွၢ်တဲဖျဲးတကးဖုပှၢ်, ဒီးယတဲနၤတၢ်အၢတၢ်သီဒီး ယသိၣ်သီဖဲနၤမၤတဘၢဘၢန့ၣ် နတကနၣ်တၢ်လဲၣ်, အါတဲအါတၢ်တဂ့ၤနၤ, ပှၤဖးဖျဲၣ်ကဟဲထီၣ်လၢကဟဲထီၣ်န့ၣ် ဖးခိၣ်ဝ့ၤယီၤလီၤမဲာ်သးဖဲဧါ လီၤတဲာ်လၢဃီတကိးဘီ, ဝါ ပဝံၣ်တရၣ်သူၣ်ဂဲၤဖးခုဘီမး ပှၤဟံၣ်ဖဲန့ၣ် ကါတူာ်မး, ပှၤဟံၣ်ထူၣ်ကါတူာ်မးတဘီနၤ, သီပိာ်ယီၤမုၣ်ကွၢ်ဒီး အ့ဟ့ၣ် ပှၤတဂၤကဃးဃ့ညါ, အဝဲကွၢ်ကွၢ်ဒီး ပှၤထံတၢၢ်လီၤ ပှၤထံတၢၢ် ပှၤဖီအီၣ်တ့ၤအီၣ်တၢ်လီၤန့ၣ် အဝဲထံၣ်ပှၤပာ်ထံလူၤသးဖဲန့ၣ်တဖျၢၣ်နၤ, စီၤပိာ်ယီၤမုၣ်ကွၢ်အီၤ, ဖးဖျဲၣ်သးခုဝဲရီယၤ, ဂၢၢ်ဒီးလဲၤဃီပှၤထံတၢၢ်လီၢ်ခံန့ၣ်, လဲၤဃီပှၤထံလီၢ်ခံ ဟ့ၣ်ဒီးဝဲထံလူၤသးတဖျၢၣ်န့ၣ် ပှၤဒွးဒ်လၢဂီၤဒ်ပှၤကဖီအီၣ်တၢ် ဖးဖျဲၣ်ရူးဒီးဝဲတၢ်အူတၢ်ပီထံလူၤသးတဖျၢၣ်န့ၣ် နံၤနူၤနံၤနူၤနံၤနူၤတဘျီဖိပူၤန့ၣ် ဟဲက့ၤဃီကၠီဝဲကဲ, ပုၢ်ဒ့, ပှၤတဂၤအံၤဒုးလိာ်ပျံၤဘၣ် နလဲၤဖီၣ်တံၢ်ဂၤဒံး, သးကဘီတထံၣ်နၤ ပှၤတဂၤအံၤ, ကဃးဃ့ညီနၤ, ဖးခိၣ်ဝံၤဒုးကၠီတဲတၢ်မၤတၢ်ယလီၤ ဖးဖျဲၣ်တခွ့လီၤကနိဝဲဒီးဖးတံၢ်တဂၤန့ၣ်, ဖးတံၢ်တဂၤန့ၣ် တၢ်ဆဲးအီၤလၢဒီဒုးဆဲးတဘၣ်ယံၤဘၣ်နၤဧၢ, တၢ်စီၤခိၣ်ဝံၤနာ်က့တဲဝဲပှၤကညီလၢပှၤဖျဲၣ်ပှၤဆှါယံၤဒီး, တဘျီဒ်န့ၣ် ဒီးတဝီသးပှၢ်န့ၣ် ပှၤလဲၤဖီၣ်တံၢ်ဃာ်ဖးတံၢ်န့ၣ်, ပှၤလဲၤဖီၣ်တံၢ်ဃာ်ဖးတံၢ်န့ၣ် ပှၤဖီၣ်တန့ၢ်ဘၣ်နၤဧၢ, ပှၤအတၢ်ပှၤကၠီက့ၤနၤ, အဝဲမၤတဒီတဘ့ၣ်န့ၣ်, အဝဲစီၤခိၣ်ဝံၤန့ၣ်, စီၤပိာ်ယီၤမုၣ်န့ၣ်, ကွၢ်ဒီးဖးတံၢ်တဂၤတလိၤညါဘၣ်, တဘျီန့ၣ်ဒီး အဝဲတဲဝဲကဲ, ကစၢ်ဧၢ, ယဟ့ၣ်လီၤနၤထံလူၤသးတဖျၢၣ် ပှၤတဂၤဒုးဘၣ်မၤဟးဂီၤတၢ်အူတၢ်ပီလီၤ တမၤဘၣ်ဒုးတသ့ဘၣ်နၤ, အအံၤမ့ၢ်ဝံၤန့ၣ် လဲၤဖျီၣ်ကိးဒီးထံလူၤသးနီၤ တဘျီန့ၣ် စီၤပိာ်ယီၤမုၣ်ကညီ, စီၤပိာ်ယီၤမုၣ်ညီလီၤဝဲလၢခိၣ်လာ်ဒဲး, ဝါ, ထိညါမးဖးတံၢ်တဂၤန့ၣ် ဖီၣ်ဖးဖီၣ်ဖးဖးတံၢ်ဆဲးလၢဒီ, ဝါ, တဲတသ့လၢၤဘၣ်, ပှၤဆဲးအီၤလၢဒီန့ၣ်တလီၤဆီ, ဒီးပှၤဆဲးဖံဒါကပူၤဖံဒါကပၤန့ၣ် ကဃဲလိာ်, တၢ်ဘံၣ်အဖိန့ၣ် ဖးတံၢ်တဂၤန့ၣ်လီၤပဲဖၢၣ် ဖးတံၢ်တဲကဲလီၤပဲဖၢၣ်န့ၣ်, အဝဲပှၤဖီၣ်တံၢ်ဂၤဝဲန့ၣ် ပှၤသီခါတပၢ်န့ၣ်ဟဲလီၤလံ, ဟဲလီၤတုၤလီၤန့ၣ်, လၢ, တဲဝဲဒၣ်, ကစၢ်ဧၢ, တဲကဲတကးဖိဧၢ, နီၢ်တကးဖုပှၢ်ဧၢ, တဘျီညါန့ၣ် နမုၢ်နံၤမုၢ်သီဒုးကတၢၢ်လံ, နတၢ်အူတၢ်ပီဒုးသးကဘၣ်မၤဟးဂီၤက့ၤနတၢ်လီၤ. တဘျီန့ၣ် အဝဲဖျီၣ်လီၤဝဲဒၣ်, သရၣ်တဂၤန့ၣ် ဃိးသးဃံဒီးထံလူၤသးန့ၣ် ဖျီၣ်, အိၣ်တဘျီန့ၣ် သရၣ်န့ၣ် ကိးပသူညါဧၢ, န့ၣ်, အဒူဖိတဝီဖိပှၤဟဲကွၢ်တထံၣ်န့ၣ် ဒီဖှဲးယၤ, တဘျီဖိန့ၣ် သရၣ်န့ၣ်ငွဲၣ်လူၤလံ, ငွဲၣ်လူၤန့ၣ် ကိာ်ပူၤန့ၣ် ခးအုးထီၣ်န့ၣ်, တဲတသ့လၢၤဘၣ်, မ့ၢ်တၢ်အူတၢ်ပီလၢသ့ၣ်ညါဝဲအိၣ်လၢအလိၤအသ့ၣ်ညါမးနၤ တၢ်ဒ့ထီၣ်တၢ်လီၤမူလီၤမၢ်ဝဲခဲလၢာ်န့ၣ်, ဖးဖျဲၣ်လီၤအီထီၣ်ကိးညါမးဘူၣ်, သံတယုၢ်ဘၣ်သးနၤ, မ့မ့ၢ်အမိၢ်ပှၢ်လီၤဒုး, တၢ်တဲဝဲတၢ်အူတၢ်ပီတၢ်တပူၤနီတမံၤလၢၤဘၣ်နၤ ပှၤမၤဟးဂီၤဝဲဒၣ်န့ၣ်, တဘျီန့ၣ် အဖိအမါန့ၣ်, သူၣ်ကညီၤသးကညီၤနၤ, ပှၤတမၤဆူးမၤဆါလၢအဂုၤအဂၤက့ၤဘၣ်, ပှၤက့ၤကၠီၤလၢဒၢးလီၤန့ၣ် တၢ်တဲဝဲပှၤတဘျီညါဒုး, ဟးဂီၤညီတပှၢ်တၢၢ်က့ၤ, ခဲလၢာ်ခဲဆ့လီၤ. ဝဲမ့မ့ၢ်လၢသီခါတပၢ်န့ၣ် ဝဲဝဲဖုးမၤဆၢဖုးနၤဝ့ၢ်, ပှၤမၤပှၤထံလူၤသးတဖျၢၣ်အံၤ, ပှၤတဂၤဒုးတၢ်အူတၢ်ပီဝ့ၢ်ကျၢၤဝဲက့ၤမုၢ် ဃၣ်ဃ့ဒီးပှၤတဂၤအံၤ, ဒီးတဘျီန့ၣ်သီခါတပၢ်န့ၣ် ကးစီၤပိာ်ယီၤမုၣ် ကးဒီးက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 းန့ၣ် စီၤပိာ်ယီၤမုၣ်တဲ, တၢ်တဲဒီးကစၢ်ဧၢ, နမ့ၢ်မိၣ်သးသ့ၣ်ညါဒီး ယကနဲၣ်ပၠးနၤသု, ဖးဖျဲၣ်ဘ့ၣ်လီၤဝဲအဖးကမၣ်ဘ့ၣ်န့ၣ်ဝံၤန့ၣ်, ဝ့ၢ်, တဘျီဖိန့ၣ် သီခါတပၢ်န့ၣ်ခိၣ်ဂၢၢ်မးနၤဧၢ, သီခါတပၢ်န့ၣ် ပလၢၢ်ဘၣ်ကစၢ်ကျီမံၤ, ပှၤတဂၤဒုးပှၤဒိၣ်ဝဲ, ပှၤဒိၣ်ကၠိဒိၣ်ကမီၤ ပှၤဒိၣ်တပှၢ်တၢၢ်ဒီး တမ့ၢ်ပှၤကလီကလးဧါ. တဘျီန့ၣ် သီခါတပၤန့ၣ် တၢ်တဲဝဲ အူ မ့ၢ်ထီၣ်ဂၢၢ်မးဒီး စီၤပီဝဲမုၣ်ဒါဧၢ ကစၢ် ပျံၤယၤတဂ့ၤ ဖုးယၤတဂ့ၤ, ယၤအံၤ ယတမ့ၢ်ပှၤအၢပှၤသီ ယသူၣ်က့ၣ်သးကါဘၣ်. တဘျီန့ၣ် အဝဲကးဝဲပှၤဖဲလဲၣ်နၤ, ဒီးတသးဖိ, နၤအံၤနသရၣ်လၢမတဂၤလဲၣ်. သးဒုးသးသရၣ်တအိၣ်ဘၣ်, သးသရၣ်ဒုးမ့ၢ်ဒၣ်သးဖုလီၤ. သးဖုလၢပျၢၤလၢညါ သးဖုဖးဒိၣ်န့ၣ် ပှၤကိးမံၤကိးသးလၢဖုဖးက့ယုၢ်, ဖုဖးက့ယုၢ်နၤ. ဟါ, ဖုဖးက့ယုၢ်အီၤ, ကိးမံၤကိးသးလၢဖုဖးက့ယုၢ်လီၤ. ပှၤသီခါတပၤန့ၣ်နာ်ဝဲယနၤဧၢ, တၢ်တဲအု တၢ်ကိးလဲၤဝဲနၤ, နတၢ်ကၠိတၢ်ကမီၤ, ပှၤသးပလၢၢ်ဘၣ်ကၠိဒ်တၢ်လီၤဂာ်လၢန့ၣ်ကဲကဲဒီး, စီၤပီယီၤမုၣ်ကးဒီး မ့ၢ်ညါန့ၣ် ယဖုန့ၣ်နသ့ၣ်ညါကဲနၤ အဝဲကစၢ် ဖုဒုတသ့ၣ်ညါဘၣ်, တၢ်မ့ၢ်သးဒုး အိၣ်လၢပှၤတဲကၠိတဲဒိက့ၤသးဒီး သးပလၢၢ်ဘၣ်က့ၤအကၠိဒ်န့ၣ်လီၤမး. ပှၤတဘျီန့ၣ်သုသ့ၣ်တဲန့ၣ် တၢ်တဲဝဲမ့မ့ၢ်လၢသရၣ်ဝဲ ဖးတဲကဲတဂၤန့ၣ်ဒုး ပှၤက့ၤဘၣ်က့ၤဒုးအီက့ၤအီၤ တၢ်ဖိထံအူထံပီကသံၣ်ကသီန့ၣ်, ဒီးပှၤတမၤဆူးမၤဆါမၤသံမၤဂီၢ်စံးဘၣ်. ပှၤတဘျီန့ၣ် ဖးပျဲၢ်ပီၢ်ယၤလီၤမၤသးရီယၤ ပှၤမၤမၤနၢၤလီၤဒုး ပှၤဖးပျဲၢ်ပီၢ်ယၤလီၤသးရီန့ၣ် တုၤလၢကသံၣ်ကသီတအိၣ်လၢၤဘၣ်လီၤဒုး ပှၤတပျံၤအီၤနီတဂၤဒီး, ပှၤတပျံၤအီၤနီတဂၤလီၤဒုး ပှၤဖးပျဲၢ်အိၣ်ဃိဒိယံာ်လီၤ. ဒီးမ့မ့ၢ်လၢစီၤပီယီၤမုၣ်ဒီးဖးကူဝံၤန့ၣ်, ပှၤတုၤလၢမၤစၢၤပှၤဒိတဝီဝံၤန့ၣ် နီၢ်သီခါတပၤန့ၣ်ဒုး ပှၤက့ၤဆှၢက့ၤအီၤက့ၤလီၤ. ဒီးစီၤပီယီၤမုၣ်န့ၣ် တၢ်တဲဝဲပှၤ အိၣ်ခိးဒၣ်ဖဲန့ၣ် တၢ်လီၤတိၢ်လီၤဆီတအိၣ်လၢၤဘၣ်န့ၣ် နလဲၤသိၣ်လဲၤသီက့ၤဖါတံၢ်တဂၤန့ၣ် တစဲးဖိတမှဲးဖိဝံၤန့ၣ် တၢ်တဲအီၤကဲတံၢ်ဧၢ ပီၢ်ယၤလီၤက့ၤသး ပတမၤဆူးမၤဆါမၤအၢမၤသီထံကမၤနၤဘၣ်. ဒီးသိၣ်သီဒီးပှၤဒူဖိတဝီဖိလၢတဘၣ်ထံၣ်ဟံးကွၢ်တလီၤ မၤအၢမၤသီဖါတံၢ်တဂၤတဂ့ၤနီၤ. တၢ်လၢပှၤကညီန့ၣ် ပှၤအၢသ့န့ၣ် ပှၤဂ့ၤသ့ ပှၤဂ့ၤသ့န့ၣ် ပှၤအၢသ့လီၤ. ဒီးတၢ်တဲဝဲဖါတံၢ်တဂၤန့ၣ်မၤဘၣ်နီၤ ဒ်သိးလၢတၢ်ဖိတၢ်လံၤတၢ်လုၢ်ဒိၣ်ပှ့ၤဒိၣ်ဒီး ဘၣ်ဟ့ၣ်က့ၤဝဲပှၤကူပှၤကညီန့ၣ်, တဘျီန့ၣ်စီၤပီယီၤမုၣ်ဒီးဖးကူဝံၤန့ၣ် ပမ့ၢ်တဲလၢအဖုၣ်န့ၣ် ကွၢ်လီၤမဲာ်ယၤခီယၤခီ, တၢ်တဲအီၤဒိၣ်ဖုတဝီသးပှၢ်ဧၢ, တၢ်တဲအီၤဖါတံၢ်တဝီသးပှၢ်ဧၢ, ခဲဂီၤဒ်ပကဘၣ်က့ၤလီၤ. တၢ်တဲအီၤ ဖိဒိၣ်တၢ်ဘျုးတၢ်ဖှိၣ်လီၤ ပှၤစံးဘျုးစံးဖှိၣ်ဂီၤန့ၣ် တဲတသ့လၢၤဘၣ်, ကတၢၢ်ဝဲသ့နီတဘျီဝဲလီၤ. တဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် တုၤလၢဂီၤခီန့ၣ် စီၤပီယီၤမုၣ်ဒီး ဖးကူဝံၤန့ၣ် ထွဲဒီးဝဲအခီၣ်ဒီး ထွဲထီၣ်လၢပှၤတဝီတဖျၢၣ်န့ၣ်အဃၢၤန့ၣ် ပှၤကွၢ်ထွဲအခံန့ၣ်ပှဲၤမးဒီးတၢ်သူၣ်ခုသးခုန့ၣ်, သရၣ်ဖးဒိၣ် သရၣ်ဖးဒိၣ်ဒီး ပှၤဃးဃ့ညီတဂၤက့နၤ. တဘျီန့ၣ်ဒီး တၢ်တဲဝဲမ့မ့ၢ်လၢစီၤပီယီၤမုၣ်န့ၣ် ပှၤန့ၢ်ပျဲပျဲဒီးတၢ်ဂ့ၤတၢ်ဝါနၤဧၢ, န့ၢ်ဒီးလၢာ်သၢဖျၢၣ်ဒီးလံာ်တၢ်အူတၢ်ပီတဘ့ၣ်န့ၣ်, ဝါ မ့မ့ၢ်လၢလၢာ်သၢဖျၢၣ်န့ၣ် အဝဲပာ်လီၤဝဲသး သးက့ၤမ့ၢ်တုၤလၢဟံၣ်လၢဃီဒီး သးကပိာ်န့ၢ်ပစီၤနၤဧၢ, ကမၤန့ၢ်ညီပစီၤသၢဘိဒံးနၤ. တဘျီန့ၣ် စီၤပီယီၤမုၣ်န့ၣ် တၢ်သူၣ်ခုသးခုအပူၤဒီး န့ၢ်ဘၣ်ဒီးလၢာ်ဂီၤသၢဖျၢၣ် ဒီးလံာ်တၢ်အူတၢ်ပီတဘ့ၣ်ဒီး ထွဲဒီးဝဲအခီၣ်ဒီးစီၤခူဝံၤန့ၣ် သုသ့ၣ်န့ၣ် ဟဲက့ၤလၢလီၢ်အိၣ်လီၢ်ဆိးလၢဟံၣ်လၢဃီန့ၣ်လီၤ. အဃိန့ၣ် ကဲနီၤဒီပုၢ်ဒီဝဲၢ်သ့ၣ် ပှၤကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤပီယီၤမုၣ် ဒီးသရၣ်တၢ်အူတၢ်ပီဖးတဲာ်ကဲးဒီး ပှၤ41 ကူာ်ကတၢၢ်ဝဲဒၣ်ဖဲလီၤ. စီၤပီယီၤမုၣ်41 ကူာ်ဒီး မ့ၢ်ပှၤကနၣ်မုာ်အတမုာ်အသ့ၣ်ညါဘၣ်, မၤသးပှၤဒုးအါတစဲးဖိနီၤ. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်လီၤဖျဲးလီၤဟိ မ့ၢ်အိၣ်တလၢကၠီပှၢ် မ့ၢ်အိၣ်လၢသီဘူၣ်သီခါအဖီခိၣ်မ့ၢ်ဂ့ၤနီၤ, ဒီပုၢ်ဒီဝဲၢ် ပှၤကနၣ်တၢ်ဖိနီၤ ပှၤတဂၤဂ့ၤတဂၤဂ့ၤအဖီခိၣ်မ့ၢ်ဂ့ၤန့ၣ် ဝံသးစူၤလီၤ. တၢ်လၢယၤဒ်ယတဲတၢ်လ့ပျၢၤဒ်ယတဲဒီး ယဲၢ်ထီၣ်ဒီးတၢ်ဒိၣ်ကစူၤတၢ်ဒိၣ်ကစၢ်မံဘၣ်, တၢ်မ့ၢ်သးဒီးပူဒုကပာ်ဃုာ်လီၤ. အဃိန့ၣ်ဒီး ဝံသးစူၤ ကလီကလီ, အဝဲဒ်ယဃ့ပျၢ်တၢ်ကမၣ်မူနီၤလီၤ. ဘၣ်မနုၤအဃိလဲၣ် ယပာ်ကဲမူနီၤက့လီၤ. ယၤဒုး ယအဲၣ်ဒိးဒီးဟးပှ့ၤနါစံာ်နါကၠိတၢ်သ့ၣ်ဘၣ်, တၢ်မ့ၢ်သးပာ်ဃုာ်လၢပူကျါလီၤဒီး ပဘၣ်တဲလီၤ တၢ်ဒိၣ်ကစူၤ တၢ်ဒိၣ်ကစၢ်မံန့ၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ တဲဒၣ်မ့ၢ်ထီဖု မ့ၢ်တလၢကၠီပှၢ်ဖုဒီး ဝံသးစူၤလီၤ, မ့ၢ်တလၢတပှဲၤဘၣ်န့ၣ် စံးဘျုးအဝဲကနၣ်တၢ်ဖိကိးဂၤလၢပှၤကနၣ်တၢ်တဲ ဒီးဟ့ၣ်ဂံၢ်ဟ့ၣ်ဘါဝဲစီၤပီယီၤမုၣ် အဃိန့ၣ်ဒီး မ်နသုကမၤန့ၢ်အီၤကဲ နီၤ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဒံကိးဂၤဒဲး. မ့မ့ၢ်လၢခဲဂီၤဒုန့ၣ် ယဆိကမိၣ်ယကတဲန့ၢ်နသုလၢ အဝဲဘၣ်ဃးလၢ အဝဲသီခါလၢကဲဝဲဒၣ်ကသံၣ်ပံကသံၣ်ကျၢၤတဖျၢၣ် အဃိန့ၣ်ဒီး ပာ်လၢတၢ်အူတၢ်ပီသရူးသရၣ်က့လီၤ လၢခဲဂီၤတဖျၢၣ်န့ၣ်. အဃိန့ၣ်ဒီး ယဃုပာ်ဒုးဝံၤလံမး ယကနၣ်ဖးမုာ်ညါပူတဖျၢၣ်န့ၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ လၢတကတီၢ်ဒ်ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ ဘၣ်မုာ်သးဖှံဒီးဒံၣ်ဒီးဖိဒီးဖိဒီးလံၤဒီးလိၤဒီးလၤကိးဒံကိးဂၤဒဲး. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ် SK Karen Story တၢ်ဆၢဂ့ၤဆၢဝါဘၣ်န့ၣ်သုလၢမုၢ်တကတီၢ်နၣ်ရံၣ်န့ၣ်လီၤ. ဒီးပကတိၤလီၤကဒီးပသးလၢခဲဂီၤကိးဒံနီၢ်ဂၤဒဲးတက့ၢ်. တၢ်ဘျုး မ်ယွၤဆိၣ်ဂ့ၤန့ၣ်သုကိးဒံနီၢ်ဂၤဒဲးတက့ၢ်.